ကဲ ကဲ ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ခဲအံၤ န့ၢ်ကလီဟ့ၣ်ကလီဟဲလီၤဒီးလံနီၤ, မ့ၢ်န့ၢ်ဒီးတၢ်ခွဲးတၢ်ယာ်တၢ်ဆၢကတီၢ်အသီတဘျီကဒီးနီၤ, အဲၣ်ဒိးဒုးနၢ်ဟူကဒီးလိာ်သး တၢ်ဂ့ၢ်တၢ်ကျိၤလၢအသီတခါဒီး မဟါန့ၣ် ပမၤလိဘၣ်ဝဲဒၣ် ပတဲသကိးဘၣ်ဝဲဒၣ် ဘၣ်ဃးတလံၤအတၢ်ကဲဘျုးကဲဖှိၣ်နီၤ, အဝဲန့ၣ် ပတဲဘၣ်ဃးလၢတလံၤအတၢ်ကဲဘျုးကဲဖှိၣ် တၢ်ကူစါယါဘျါ အကျိၤအကျဲ ထဲတခါဧိၤဒံးလီၤနီၤ. လၢတဟါညါအံၤန့ၣ် ပကတဲသကိး ဒီးပကဖးသကိး ဒီးပကဒိကနၣ်သကိး, တလံၤန့ၣ် အဝဲကဲဘျုးလံ မတၤတဂၤကူစါယါဘျါသးလၢ အဘျါက့ၤလၢတလံၤတၢ်ဆါလဲၣ်နီၤ. တၢ်ဆါတခါအံၤ မတၤတဂၤလၢအဝဲဘျါက့ၤလၢတလံၤအတၢ်မၤဘျါအဃိလဲၣ်န့ၣ် ပကကနၣ်စါကွၢ်နီၤ. ဘၣ်မနုၤအဃိလဲၣ်န့ၣ်နီၤ, တလံၤန့ၣ် ပဟါန့ၣ် ပမၤလိဘၣ်ဃးဝဲဒၣ်လၢ ပှၤလၢအဃုသ့ၣ်ညါဝဲဒၣ်တလံၤအဂ့ၢ်သ့ၣ်တဖၣ်, ဒီးအဝဲကဲထီၣ်ဝဲဒၣ် လၢပှၤဂၤတဂၤတဂၤအဂီၢ်ဒီးကဲဘျုးကဲဖှိၣ်ဝဲနီၤ. ကသံၣ်သရၣ်သ့ၣ်တဖၣ်လဲၤတပူၤတပူၤဂ့ၤ အဝဲသ့ၣ်လဲၤကၠီၤဝဲဒီးတလံၤ ဒီးကဲဘျုးကဲဖှိၣ်ဝဲလၢပှၤဆူးပှၤဆါသ့ၣ်တဖၣ်အဂီၢ်နီၤ. ဘၣ်ဆၣ်သနာ်က့ ပကကနၣ်က့ၤလၢတဟါညါအံၤန့ၣ် ပှၤလၢအမံၤဟူသၣ်ဖျါလၢဟီၣ်ခိၣ်ချၢ လၢအဝဲ အိၣ်ကွဲးသးလၢတၢ်စံၣ်စိၤတဲစိၤအပူၤတဂၤ, အဝဲအဂ့ၢ်ဒီးလၢအဝဲအတၢ်ဆါန့ၣ် ဘၣ်တၢ်ကူစါယါဘျါက့ၤအီၤလၢတလံၤလီၤနီၤ. အဃိန့ၣ် ပကကနၣ်စါကွၢ်မတၤတဂၤလၢအမံၤဟူသၣ်ဖျါတဂၤအံၤလဲၣ်နီၤ. အဃိန့ၣ် ပှၤတဂၤအံၤန့ၣ် အဝဲလၢတၢ်စံၣ်စိၤတဲစိၤအပူၤန့ၣ် အဝဲမ့ၢ်ဝဲဒၣ်ပှၤလၢအမံၤဟူသၣ်ဖျါတဂၤက့ၤနီၤ. အဃိန့ၣ် ဒ်လဲၣ်လၢအမ့ၢ်ဝဲဒၣ်မတၤတဂၤလဲၣ်န့ၣ် ပခိးဒိကနၣ်စါကွၢ်, ဒီးယအဲၣ်ဒိးတဲလၢ အဝဲန့ၣ် ယတဲဘံၣ်မဲာ်တဘၣ်ဘၣ်, ဒီးယကဖး ယကတဲပၠး ဒ်သိးလၢအပူၤကွံာ်တခါန့ၣ်နီၤ. မ်သုကကဒိကနၣ်ဘၣ်တုၤလၢကတၢၢ်, ဒီးမ့ၢ်သ့မ့ၢ်ဘၣ်ဃီန့ၣ်နီၤ ဝံသးစူၤ subscribe စၢၤယၤ ဒ်ယတဲတ့ၢ်အသိးလီၤနီၤ. ယတ့အီၤ YouTube channel ဖိအံၤ ယအိၣ်ဒၣ်ဒီးတၢ်ပညိၣ်လၢ ယပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်နီၤ, ပှၤလၢအအိၣ်လၢထံလီၢ်ကီၢ်ပူၤ ဖိသၣ်လၢတအိၣ်ဘၣ်ကၠိဘၣ်သ့ၣ်တဖၣ်အဂီၢ်နီၤ. သုသးမ့ၢ်အိၣ်ဘၣ်ယၤန့ၣ်နီၤ, ယ edit ဒၣ်မ့ၢ်တဂ့ၤဘၣ်, ဘၣ်ဆၣ်သနာ်က့န့ၣ် ဝံသးစူၤတဘၣ်ကွၢ်လၢယတၢ် edit တဂ့ၤ, ဝံသးစူၤသုတဘၣ်ကွၢ်လၢ အဝဲယတၢ်စံးတၢ်ကတိၤလၢယထုးယကလုၢ်တသ့ဘၣ်, ဒီးအဝဲ ယပာ်ယကလုၢ်တဘၣ်ဘၣ်, မ့ၢ်ဘျီယတၢ်ဂီၤ ဒီးအဝဲတၢ်ဒ့တၢ်အူသ့ၣ်တဖၣ်ဘၣ်, မ်သုတကွၢ်ကန့ၣ်တဂ့ၤနီၤ. မ့ၢ်တခီဒီးသုကကွၢ်ကွၢ်လၢ အဝဲ ယတၢ်ဟူးတၢ်ဂဲၤ ယတၢ်ဖံးတၢ်မၤသ့ၣ်တဖၣ်အံၤ, အဝဲမ့ၢ်ယမၤလၢယကစၢ်အဂီၢ် မ့ၢ်ယမၤလၢဝဲဒုးဂီၢ်ဧါနီၤ. မ့ၢ်ယကစၢ်အဂီၢ်ဒီး ယတဲတ့ၢ်သုလိၤလိၤလီၤနီၤ. ယအဲၣ်ဒိးတဲန့ၣ် ယအီၣ်အိၣ်လံ, ယအဲၣ်ဒိးတဲန့ၣ် ယလၢယပှဲၤလံ, ယအိၣ်လၢထံကီၢ်တဘ့ၣ်အပူၤန့ၣ် ယတဘၣ်ဝဲယၤန့ၣ်နီတမံၤမံၤလၢၤဘၣ်. ယဟံၣ်လၢဃီလၢယအိၣ်ဒီးတၢ်ဖံးတၢ်မၤခဲလၢာ်ခဲဆ့လံနီၤ. မ့ၢ်ယတၢ်ဟဲနုာ်လီၤ ယဟံၣ်ဖိဃီဖိတဒၢးအဂီၢ်န့ၣ် တဘၣ်ကိၢ်နီတမံၤဘၣ်. ဘၣ်ဆၣ်သနာ်က့န့ၣ် ယသ့ၣ်နီၣ်ထီၣ်တဘျီန့ၣ် ယမ့ၢ်ကဒါဝဲဒ်ပှၤလၢအိၣ်တ့ၢ်သ့ၣ်တဖၣ်အသိးန့ၣ် ယအဲၣ်ဒိးမၤစၢၤက့ၤအဝဲသ့ၣ်လီၤနီၤ. ထံၣ်ဘၣ်ဖိသၣ်လၢတအိၣ်ဘၣ်ကၠိဘၣ်သ့ၣ်တဖၣ်, ဖိသၣ်လၢတနီၤနီၤန့ၣ် အမိၢ်အပၢ်လီၤမၢ်သဒၣ်ကွံာ်အီၤ ဒီးဘၣ်ဟးအိၣ်ဖှိၣ်ဃဲက့ၤနီၤ သ့ၣ်တဖၣ်န့ၣ် အဃိန့ၣ် ပထံၣ်ဒီးပအဲၣ်ဒိးသးအိၣ်အီၤလီၤ. ဒီးပှၤလၢဃ့ၢ်မှံဟးဖျိးဟံၣ်တအိၣ်ဃီတအိၣ်ဘၣ်သ့ၣ်တဖၣ်န့ၣ်နီၤ, ဒီးတၢ်တလၢတပှဲၤဘၣ်သ့ၣ်တဖၣ်န့ၣ် အဃိန့ၣ်ဒီး အဝဲမ့ၢ်ကျဲတၢ်ခွဲးတၢ်ယာ်တဘိလၢ ယကမၤအီၤနီၤ. ဒီးသုသးမ့ၢ်အိၣ်ဘၣ်ယၤဒီး သု support ယၤလၢ ထဲ subscribe ဖိတဖျၢၣ်လီၤနီၤ. ဒီးထဲ like ဖိတဖျၢၣ်လီၤ. မ့ၢ်သ့ဘၣ်သု အဝဲ share စၢၤယၤန့ၣ် အဝဲန့ၣ် မ့ၢ်ဝဲဒၣ် သုမၤဘၣ်ကစၢ်ယွၤတၢ်ဖံးတၢ်မၤဖးဒိၣ်တခါညါနီၤ. သုတမၤဘူၣ်လီၤသုစ့နီတဘၣ်ဘၣ်ဆၣ်န့ၣ်က့ သုစုနၢဖိလၢ သု subscribe တဘိန့ၣ် အဝဲန့ၣ်တၢ်ဆိၣ်ဂ့ၤဖးဒိၣ်တခါလံနီၤ. အဝဲန့ၣ် သုဟံၣ်ဖိဃီဖိ သုဖိမုၣ်ဖိခွါမ့ၢ်အိၣ်ဒီး phone မ့ၢ်ဂ့ၤ သုမုၣ်သကိးမ့ၢ်ဂ့ၤ ဒီးသုမ့ၢ်မၢ subscribe စၢၤယၤတဖျၢၣ်န့ၣ် အဝဲန့ၣ် သုမၤဘၣ်တၢ်ယွၤတၢ်ဖံးတၢ်မၤဖးဒိၣ်တခါညါနီၤ. အခိၣ်ဃိန့ၣ်နီၤ ခဲအံၤ ပကလဲၤ ပတဲယံာ်ဒီးယံာ်လီၤနီၤ. ပတဲထီဒီးထီလီၤ. ခဲအံၤပကလဲၤလၢအဝဲကဒုး ပတၢ်ဂ့ၢ်တၢ်ကျိၤလီၤနီၤ. ပှၤလၢအကူစါယါဘျါသးအဘျါက့ၤလၢတလံၤအတၢ်မၤစၢၤအီၤတခါန့ၣ် မ့ၢ်ဝဲဒၣ် ပှၤတဂၤလၢအမံၤဟူသၣ်ဖျါန့ၣ် မ့ၢ်ဝဲဒၣ် Hitler နီၤ. Hitler အခိၣ်ဃိန့ၣ် Hitler ဒီးတလံၤ ယအဲၣ်ဒိးတဲတဟါညါ Hitler ဒီးတလံၤ အခိၣ်ဃိန့ၣ် ပကဖးဒီးပကတဲသကိးတကုာ်တကုာ်နီၤ. ခ့ခါတၢ်ဆၢကတီၢ်လၢတၢ်လဲၤထီၣ်လဲၤထီကိးမံၤဒဲးအခါ, ပစံးလၢတလံၤမ့ၢ်တၢ်ဘၣ်တ့တကလုာ်လၢအမၤစၢၤပှၤကညီလၢ တၢ်ကူစါယါဘျါအဂီၢ်န့ၣ် မ့ၢ်တၢ်လၢအမၤတ့ၢ်အသးလၢခါလၢအပူၤကွံာ်န့ၣ်လီၤ. ပမ့ၢ်စံးလၢ Hitler မ့ၢ်ပှၤလၢအိၣ်ဒီးတၢ်စိတၢ်ကမီၤတဂၤ ဘၣ်ဆၣ်အဝဲဒၣ်အိၣ်ဒီးတၢ်ဆါတခါလၢ ဘၣ်ဒိးကူစါယါဘျါအသးလၢတလံၤဒီး ပကနာ်အီၤကီဝဲဒိၣ်မးန့ၣ်လီၤ. အဝဲန့ၣ်တဲဝဲဒၣ်လီၤ. ပမ့ၢ်ကွၢ်က့ၤတၢ်ခ့တၢ်ခါတၢ်ဆၢကတီၢ်လၢလဲၤထီၣ်လဲၤထီလၢတၢ်ကိးမံၤဒဲး လၢခ့ခါဒီးဆၢကတီၢ်န့ၣ်နီၤ, တလံၤမ့ၢ်တၢ်ဘၣ်တ့တကလုာ်လၢအမၤစၢၤပှၤကညီဒီးကူစါယါဘျါက့ၤပှၤကညီန့ၣ် ပကနာ်အီၤမ့ၢ်တၢ်လၢအကီဒိၣ်မးတခါလီၤ တဲဝဲဒၣ်နီၤ. အခိၣ်ဃိန့ၣ် ဒီးပှၤလၢ အမံၤဟူသၣ်ဖျါလၢအမ့ၢ်ဟ့ၣ်တလၢတဂၤအံၤန့ၣ် အဝဲအတၢ်ဆါတခါအံၤဘျါက့ၤလၢတလံၤလီၤန့ၣ် ပကနာ်အီၤကီစ့ၢ်ကီးတခါစ့ၢ်ကီးလီၤ. ဟ့ၣ်တလၢမ့ၢ်ပှၤတဂၤလၢအတၢ်အိၣ်မူ အတၢ်အိၣ်ဆူၣ်အိၣ်ချ့ဂ့ၤမးဝဲတဂၤ, အဝဲဒၣ်ကတီၤစ့ၢ်ကီးအသးလၢတၢ်အိၣ်ဆူၣ်အိၣ်ချ့န့ၣ်လီၤ. ဖဲအဝဲဒၣ်နီၢ်ဆံးအခါ ဘၣ်ယိၣ်ဝဲလၢ ကသံဘၣ်ဖုး ဖဲအသးစၢ်ဒံးအခါအဆၢကတီၢ်အဃိ, တၢ်အီၣ်တၢ်အီ တၢ်မံတၢ်ဂဲၤ တၢ်အိၣ်တၢ်ဆိး အဝဲဒၣ်ကတီၤလီၤအသးထီဘိ, တအိၣ်သံးဘၣ်, တအိၣ်မီၤဘၣ်, အီၣ်ဒၣ်တၢ်ဒိးတၢ်လၣ် ဒီးတၢ်ဖံးတၢ်ညၣ်တစံးတက့ၢ်န့ၣ်လီၤ. ပမ့ၢ်ဘၣ်တဲနီၤ ဟ့ၣ်တလၢမ့ၢ်မ့ၢ်ပှၤတဂၤလၢ အတၢ်အိၣ်ဆူၣ်အိၣ်ချ့ဂ့ၤမးဘၣ်ဆၣ်နီၤ, အဝဲဒၣ်ကတီၤအတၢ်အိၣ်ဆူၣ်အိၣ်ချ့ဂ့ၤမးတဂၤနီၤ, အဝဲဟ့ၣ်တလၢဒုးတအီမီၤထူဘၣ် ပဝဲတဲမး, အဝဲတအီသံးဘၣ်နီၤ, အဝဲကတီၤဝဲအတၢ်အိၣ်ဆူၣ်အိၣ်ချ့ဂ့ၤဒိၣ်မးပှၤတဂၤအံၤ အဝဲအီၣ်ဒၣ်တၢ်ဒိးတၢ်လၣ် အီၣ်ဝဲဒၣ်တၢ်ဖံးတၢ်ညၣ်တစံးတက့ၢ်လီၤ. အဝဲဒၣ်အလုၢ်အလၢ်အိၣ်ဝဲဒၣ်လၢမဲာ်ဆှးသ့, မ့ၢ်ထံၣ်ပှၤပိာ်မုၣ်ဒီး အဝဲဒၣ်မဲာ်ဆှးကီသးဒိၣ်မးနီၤ. ဖဲန့ၣ် ပမ့ၢ်ဘၣ်ကွၢ်န့ၣ် ဟ့ၣ်တလၢန့ၣ် အဝဲအိၣ်ဒၣ်အလုၢ်အလၢ်အိၣ်တခါ, အဝဲမ့ၢ်လၢပှၤလၢအမဲာ်ဆှးသ့, ဒီးအဝဲမ့ၢ်ထံၣ်ပိာ်မုၣ်သ့ၣ်တဖၣ်န့ၣ် အဝဲအမဲာ်ဆှးသ့ဝဲဒၣ်ဒိၣ်မးနီၤ. အဝဲဒၣ်ကတီၤအသးစ့ၢ်ကီးလၢတၢ်လဲၤတၢ်က့ၤဖဲအသးစၢ်ဒံးအခါ, ပှၤတဂၤအံၤ အဝဲကတီၤအသးဒိၣ်မးဖဲအဝဲသးစၢ်ဒံးအခါန့ၣ် လၢတၢ်လဲၤတၢ်က့ၤမ့ၢ်ဂ့ၤနီၤ, တခါအံၤတခါဂ့ၤန့ၣ် အဝဲကတီၤအသးနီၤ. အပှၤနီၣ်န့ၢ်အီၤသိလ့ၣ်တနၣ်ရံၣ်80မံၤလၤသနာ်က့ စးထီၣ်ဖဲ1939နံၣ်န့ၣ် အဝဲဒၣ်မၢအပှၤနီၣ်သိလ့ၣ်တနၣ်ရံၣ်ထဲ38မံၤလၤန့ၣ်လီၤ. အဝဲအိၣ်ဝဲဒီးပှၤနီၣ်သိလ့ၣ်, ပှၤနီၣ်န့ၢ်အီၤသိလ့ၣ်ဖိတဂၤ ဟ့ၣ်တလၢအံၤနီၤ. လၢအပူၤကွံာ်န့ၣ် ပှၤနီၣ်န့ၢ်အီၤသိလ့ၣ်န့ၣ် အဝဲတနၣ်ရံၣ်န့ၣ် အဝဲအတၢ်လဲၤန့ၣ်ချ့ဝဲဒၣ်အမံၤလၤ80ညါနီၤ. ဘၣ်ဆၣ်ဖဲ1939နံၣ်န့ၣ် တဲဝဲဒၣ် အဝဲမၢပှၤနီၣ်လီၤစှၤန့ၢ်က့ၤအီၤ, ဒီးပှၤဘၣ်နီၣ်န့ၢ်က့ၤအီၤဒၣ်ထဲအိၣ်ထဲ တနၣ်ရံၣ်န့ၣ် 38မံၤလၤလီၤ. အပှၤတဂၤကတီၤတၢ်အိၣ်ဆူၣ်ချ့ဖးဂ့ၤညါနီၤ. အဝဲမ့ၢ်ပှၤလၢကတီၤတၢ်အိၣ်ဆူၣ်ချ့ဖးဂ့ၤတဂၤညါနီၤ. ဘၣ်လဲၤဒိးကူစါလၢလၢတလံၤန့ၣ် ပကကနၣ်ကွၢ်အဂ့ၢ်တစဲးဖိနီၤ. ဖဲဟီၣ်ခိၣ်တၢ်ဒုးခံဘျီတဘျီန့ၣ် အဝဲကဲထီၣ်ဘၣ်ကီၢ် Germany ပှၤအိၣ်ဒီးအစိကမီၤဒိၣ်တုၤတဂၤတကးဘၣ် ကီၢ် Germany န့ၣ် သုးမုၢ်ခဲလၢာ်န့ၣ် အဝဲပၢဘၣ်ဝဲလီၤ. အဝဲန့ၣ် ပမ့ၢ်ဘၣ်ကွၢ်ဟ့ၣ်တလၢတဂၤ ဖဲဟီၣ်ခိၣ်တၢ်ဒုးခံဘျီတဘျီန့ၣ် အဝဲကဲထီၣ်ဘၣ်ဝဲဒၣ် ကီၢ် Germany ပှၤလၢအိၣ်ဒီးစိဒိၣ်ကမီၤဒိၣ်တဂၤနီၤ. ဖဲန့ၣ်ကီၢ်တကးဒံးဘၣ် အဝဲပၢဘၣ်ဝဲဒၣ် ကီၢ် Germany အဝဲပၢဘၣ်ဝဲဒၣ်ကီၢ် Germany အဝဲအပှၤသုးမုၢ်သံၣ်ဘိသ့ၣ်တဖၣ်န့ၣ်လီၤနီၤ. လၢကီၢ် Germany အပူၤ ပှၤအိၣ်ဒီးမူဒါအါကတၢၢ် ပှၤသူအခိၣ်နူာ်ဒီးအဂံၢ်အဘါကတၢၢ်မ့ၢ်ဒၣ်အဝဲဒၣ်န့ၣ်လီၤ. လၢကီၢ် Germany အပူၤန့ၣ် ဖဲစိၤဆၢကတီၢ်ဖဲတၢ်ဒုးခံဘျီဘျီန့ၣ် ပှၤလၢအသူဝဲဒၣ်အခိၣ်နူာ် ပှၤလၢအသူဝဲဒၣ်တၢ်ဂံၢ်တၢ်ဘါ အါကတၢၢ်န့ၣ်မ့ၢ်ဝဲဒၣ် ဟ့ၣ်တလၢန့ၣ်လီၤ တဲဝဲဖဲဖဲအံၤနီၤ. အဝဲဒၣ်လဲၤတၢ်တပူၤဂ့ၤတပူၤဂ့ၤ ကီၢ် Germany ကသံၣ်သရၣ်လၢအသ့ဒီးနာ်န့ၢ်ဝဲတဖၣ် ဘၣ်ပိာ်အခံထီဘိ လၢကကွၢ်ထွဲအဝဲဒၣ်အတၢ်အိၣ်ဆူၣ်အိၣ်ချ့အဂီၢ်တကးဒံးဘၣ် ဖဲအဝဲဒၣ်အီၣ်တၢ်အီၣ်လၢ ဟးတၢ်အီၣ်ဃုာ်ဒီးအသုးခိၣ်သုးနၢ်တဖၣ်မ့ၢ်ဝံၤ ထိၣ်ကဆှၣ်လီၤအသး ကတိၤသကိးတၢ်အခါ အဝဲဒၣ်အကသံၣ်သရၣ် ဘၣ်အိၣ်ဒၣ်လၢအကပၤခံဂၤသၢဂၤထီဘိန့ၣ်လီၤ. အဝဲအံၤ အဝဲ Germany အဝဲ ပှၤဘၣ်မူဘၣ်ဒါ လၢအမ့ၢ်ဝဲဟ့ၣ်တလၢတဂၤအံၤန့ၣ်နီၤ ဖဲအဝဲလဲၤတၢ်တပူၤဂ့ၤတပူၤဂ့ၤန့ၣ် အဝဲ အကသံၣ်သရၣ်ဘၣ်ပိာ်ဝဲဒၣ်အခံထီဘိလီၤနီၤ. ဖဲအဝဲအီၣ်ဟးတၢ်အီၣ်ဝံၤအလီၢ်ခံ ဖဲအဝဲထိၣ်ကဆှၣ်လီၤအသး အိၣ်ဘှံးအိၣ်သါန့ၣ်မ့ၢ်ပတဲမးနီၤ. အဝဲအိၣ်ဘှံးအိၣ်သါဝဲဝံၤအလီၢ်ခံန့ၣ်နီၤ အဝဲလၢအကပၤန့ၣ် ကသံၣ်သရၣ်ဘၣ်အိၣ်ဒၣ်ခံဂၤသၢဂၤထီဘိလီၤ. ဖဲအဝဲဒၣ်အသးအိၣ်ဝဲ 50နံၣ်အခါ လၢတၢ်ဒုးသုးအဆၢကတီၢ် ဟ့ၣ်လီၤအသးလၢတၢ်မၤအပူၤ, တၢ်ဖံးတၢ်မၤအါ, တၢ်ဆိကမိၣ်တၢ်ကိၢ်တၢ်ဂီၤအါအဃိ, အဝဲဒၣ်အက့ၢ်အဂီၤအိၣ်ဖျါပှၢ်ထီၣ် နာ်န့ၢ်တၢ်လၢအဝဲဒၣ်ကြၢးမ့ၢ်တၢ်န့ၣ်လီၤ. ဖဲလၢအဝဲအိၣ်အသးနံၣ်50အခါနီၤ, လၢတၢ်ဒုးသုးအပူၤအဆၢကတီၢ်န့ၣ် အဝဲပှၤတဂၤမ့ၢ်ပှၤလၢအဝဲဟ့ၣ်လီၤသးအါ, ဒီးအတၢ်ဆိကမိၣ်အါအဃိ, ဒ်အဝဲတကြၢးပှၢ်ထီၣ်ဘၣ်အသိးန့ၣ် အဝဲပှၢ်ထီၣ်ဝဲလီၤ. ဒ်ပတဲတ့ၢ်အသိးလီၤ. အဝဲတၢ်လၢပှၤကညီတဂၤန့ၣ် တၢ်ဆိကမိၣ်ဆိကမးမ့ၢ်အါ, ပှၤကညီတဂၤန့ၣ် လၢအ ခိၣ်နူာ်ပူၤ လၢအသးက့ပူၤ တၢ်ကိၢ်တၢ်ဂီၤမ့ၢ်အါန့ၣ် ပှဲၤဖျါပှၢ်က့နီၤ. အခိၣ်ဃိန့ၣ် ဒီပုၢ်ဝဲၢ်သ့ၣ်ဧၢနီၤ ပဘၣ်ပလီၢ်ပသးက့နီၤ. ပတၢ်ဆိကမိၣ်ဆိကမးန့ၣ် မ့ၢ်တအိၣ်ဒီးအသံးအကာ် အဝဲမ့ၢ်တဟဲဘၣ်ဒိဘၣ်ထံးပှၤကဲသိးလၢၢ်လ့, မ့ၢ်တဟဲဘၣ်ဒိဘၣ်ထံးပှၤလၢတၢ်ချၢကဲသိးမုၢ်သ့ၣ်အသိးဘၣ် ဘၣ်ဆၣ်သနာ်က့န့ၣ် အဝဲမၤပှၢ်ထီၣ်ပှၤသ့စ့ၢ်ကီးနီၤ. တၢ်ဆိကမိၣ်န့ၣ် မ့ၢ်တၢ်တခါလၢ အဝဲမၤဘၣ်ဒိဝဲပဖံးပညၣ်, မၤဘၣ်ဒိဝဲဒၣ် ပ အဝဲတၢ်အိၣ်ဆူၣ်အိၣ်ချ့သ့စ့ၢ်ကီးဘၣ်ပလီၢ်သးက့နီၤ. ဖဲ1949နံၣ်အဆၢကတီၢ်န့ၣ် အစုလၢအစ့ၣ်တခီန့ၣ် ထုးဒီးကနိးဝဲဒီး မ့ၢ်တၢ်ဆါတခါလၢအဝဲဒၣ်တူၢ်ဘၣ်ဝဲန့ၣ်လီၤ. ဖဲလၢ1949နံၣ်အဆၢကတီၢ်န့ၣ် အဝဲ Germany အဝဲအသုးခိၣ်လၢအမံၤဟူသၣ်ဖျါ ပှၤဒိၣ်စိဒိၣ်ကမီၤလၢမံၤဟူသၣ်ဖျါတဂၤအံၤ လၢအမ့ၢ်ဝဲ Hitler တဂၤအံၤန့ၣ် အစုလၢအစ့ၣ်တခီန့ၣ် ထုးဒီးကနိးဝဲနီၤ ကဲသိးပှၤစုထုးခီၣ်ထုး စုကနိးဆဲန့ၣ်နီၤ အစုလၢအစ့ၣ်တခီန့ၣ် တမ့ၢ်ခံခီလၢၤဘၣ်နီၤ ထဲတခီလီၤနီၤ. အခိၣ်ဃိန့ၣ် အဝဲဘၣ်တူၢ်ဝဲတၢ်တခါအံၤန့ၣ် ဖးဃ့ၣ်ညါနီၤ. ဒ်သိးပှၤသုတသ့ၣ်ညါန့ၢ်အီၤတဂ့ၤန့ၣ် အစုထွဲတခီဘၣ်ဖီၣ်ဃာ်အစုစ့ၣ်တခီ ဒ်သိးသုတထုးတဂ့ၤ ဒ်သိးအဝဲ အတၢ်ဆါအံၤ အပျဲၢ်အဘီၣ် ဒီးပှၤလၢအခိၣ်အဃၢၤသ့ၣ်သုတသ့ၣ်ညါထွဲ ဒီးသုတသ့ၣ်ညါတဂ့ၤန့ၣ် အဝဲအစုလၢအထွဲတခီန့ၣ် ဘၣ်ဖီၣ်ဃာ်ဝဲဒၣ်အစုစ့ၣ်န့ၣ်ထီဘိလီၤနီၤ. ခိၣ်ဃိနအိၣ်ဒီးနစုထုးတခါအံၤန့ၣ် နကဲလၢသုးခိၣ်ဒီဂၤညါ ယအဲၣ်ဒိးတဲန့ၣ် အဝဲတဘျီတခီၣ်န့ၣ် လီၤမဲာ်ဆှးက့မး ဘၣ်သ့ၣ်သ့ၣ်လၢအဂီၢ်န့ၣ် ကလီၤမဲာ်ဆှးမး ပှၤတနီၤနီၤဒုး ခီဖျိလၢတၢ်ဆါအိၣ်ယၤယၤအံၤဒီး အဝဲ ယတ မဲာ်ဆှးဘၣ်နီၤ တၢ်ခါအံၤဒုး အဝဲအိၣ်ဝဲသ့နီၤ. ခိၣ်ဃိန့ၣ် တၢ်ဆါတခါအံၤန့ၣ် အဝဲတဲဝဲလၢ အဝဲဘၣ်စုလၢအထွဲတခီဘၣ်ဖီၣ်ဃာ်အစုစ့ၣ်ထီဘိန့ၣ်လီၤ. အဝဲဒၣ်ဟးဆှဲးတၢ်ရၤလီၤတၢ်ကလုၢ်လၢကလံၤကျါ ကတိၤတၢ်လၢကမျၢၢ်ဒီးထံဖိကီၢ်ဖိအမဲာ်ညါ တၢ်ထံၣ်ကတိၤတၢ်ဒီးပှၤဂၤန့ၣ် လ့ၤတက့ၤတမၤဝဲဘၣ်. အခိၣ်ဃိန့ၣ် အဝဲ Hitler အံၤ တၢ် အဝဲဟးဆှဲးဝဲဒၣ်ဘၣ်ဃးဝဲဒၣ်တၢ်ရၤလီၤတၢ်ကလုၢ်လၢကလံၤကျါ ပမ့ၢ်တဲမးန့ၣ် ကဲသိး radio မ့ၢ်ဂ့ၤ, ကဲသိး ပှၤတဲလီၤတၢ်လၢကလံၤကျါမ့ၢ်ဂ့ၤ, ကဲသိးလၢတၢ်ကစီၣ်သ့ၣ်မ့ၢ်ဂ့ၤနီၤ, ကဲသိးတၢ်ကတိၤတၢ်လၢကမျၢၢ်အမဲာ်ညါမ့ၢ်ဂ့ၤနီၤ, အဝဲန့ၣ် တမၤဝဲဘၣ်လ့ၤတက့ၤလီၤ. ခီဖျိလၢအဝဲအိၣ်ဒီးတၢ်ဆါအဝဲန့ၣ် ဘၣ်သ့ၣ်သ့ၣ်ထဲအံၤဝဲတန့ၢ်ဘၣ်နီၤ. အဝဲဒၣ်အကသံၣ်သရၣ်လၢအဂ့ၤ ဒီးနာ်န့ၢ်ဝဲသ့ၣ်တဖၣ် ကသံၣ်လၢအဂ့ၤဒီးအပှ့ၤဒိၣ်တဖၣ် ကူစါအီၤသနာ်က့ အတၢ်ဆါန့ၣ် တၢ်လီၤဆီတအိၣ်ဘၣ်. အဝဲအိၣ်ဒီးကသံၣ်သရၣ်လၢအဂ့ၤ, အဝဲအိၣ်ဒီးကသံၣ်သရၣ်လၢအနၢ်ပၢၢ်တၢ်ထီၣ်ဘး, ဒီးအဝဲအိၣ်ဒီးကသံၣ်လၢအပှ့ၤဒိၣ်တဖၣ်ဘၣ်ဆၣ်နီၤ, အဝဲအတၢ်ဆါအံၤ ပှၤကူစါယါဘျါန့ၢ်အီၤ, အတၢ်ဆီတလဲသးတၢ်လီၤဆီတအိၣ်နီတမံၤဘၣ်နီၤ. အကသံၣ်သရၣ်တဖၣ်မၤဘျါအီၤလၢကျဲ 75ကလုာ်ဘၣ်ဆၣ် တဘျါဘၣ်အဃိ, တၢ်ဘၣ်လဲလိာ်ကွံာ်ကသံၣ်သရၣ်တဖၣ် တဂၤဝံၤတဂၤ တဖုဘၣ်တဖုန့ၣ်လီၤ. အဝဲပဖးဒုးသုနၢ်ပၢၢ်လီၤနီၤ ဒီပုၢ်ဝဲၢ်နီၤ, ပှၤကညီကျိာ်လီၤ. အဝဲဒၣ်အသုးခိၣ်လၢအနာ်န့ၢ်ဝဲ ပှၤအိၣ်ဒီးတၢ်စိတၢ်ကမီၤခံဂၤတဂၤ မ့ၢ်ဝဲဒၣ် Martin Bormann နီၤ, ကိးဝဲဒၣ်လၢ Martin Bormann မ့တမ့ၢ်ပှၤလၢအဟဲလီၤစၢၤလီၤသွဲၣ်လၢ ပှၤအါရယဲၢ်အကလုာ်ဘၣ်ဒီး Martin Bormann ဘၣ်သမံသမိး ပှၤမၤတၢ်ဖိတဖၣ် ကသံၣ်သရၣ်တဖၣ်မ့ၢ်ဂ့ၤ, မ့ၢ်သ့မ့ၢ်ဖျဲးထဲလဲၣ်ထဲလဲၣ် မ့တမ့ၢ် ပှၤအါရယဲၢ်ဖိဘၣ်ဒီး တဒိးန့ၢ်ဘၣ်တၢ်ခွဲးတၢ်ယာ်လၢကကူစါအီၤဘၣ်. အဝဲအံၤန့ၣ် အဝဲဃုထၢဝဲဒၣ်အကသံၣ်သရၣ် လၢကဘၣ်မ့ၢ်ဝဲဒၣ် အဝဲ ပှၤ Aryan ဖိလီၤ, ပှၤ Aryan ကိးဝဲဒၣ် ARYAN ကိးဝဲ Aryan အဖိနီၤ, အဝဲမ့ၢ်ဝဲဒၣ်အသုးခိၣ်ဝဲဒၣ်တဂၤလၢမံၤဝဲလၢ Martin Bormann နီၤ, အဝဲန့ၣ် အဝဲ ပှၤအိၣ်လၢအကပၤထီဘိ ကမ့ၢ်ဝဲဒၣ်အစုထွဲမးနီၤ, အဝဲကဘၣ်သမံသမိးဝဲဒၣ်အကသံၣ်သရၣ်လၢကဟဲကူစါယါဘျါအီၤသ့ၣ်တဖၣ်အံၤ, ဒီးမ့တမ့ၢ်ဝဲဒၣ်ပှၤ Aryan အဖိဘၣ်န့ၣ် တဒိးန့ၢ်ဘၣ်တၢ်ကူစါယါဘျါ Hitler ဘၣ်နီၤ, Hitler န့ၣ် အဝဲအိၣ်ဒီး အတၢ်ဃုထၢတခါလၢ ကသံၣ်သရၣ်လၢအကွၢ်ထွဲအီၤန့ၣ် ကဘၣ်မ့ၢ်ဝဲဒၣ်ပှၤဒ်န့ၣ်န့ၣ် အိၣ်မးန့ၣ် ဆိကမိၣ်ကန့ၣ်မးနီၤ တဲဝဲဒၣ်နီၤ, ကသံၣ်သရၣ် Theodor Moran အဝဲကိးဝဲဒၣ်လၢ Doctor Theodor Moran တဂၤ, အဝဲလၢအခီၣ်ထံးတဒိးန့ၢ်ဘၣ်တၢ်အခွဲးအယာ်လၢ ကကူစါမၤဘျါဘၣ် Hitler ဘၣ်. ကသံၣ်သရၣ်လၢအမံၤမ့ၢ်ဝဲဒၣ် Doctor Theodor Moran တဂၤအံၤ လၢအခီၣ်ထံးန့ၣ်နီၤ အဝဲတဒိးန့ၢ်ဘၣ်ဝဲတၢ်ခွဲးတၢ်ယာ်လၢ ကကူစါယါဘျါဘၣ် Hitler ဘၣ်နီၤ. ဘၣ်ဆၣ်ကသံၣ်သရၣ်အဂၤတဖၣ် ဘၣ်ဟးထီၣ်ကွံာ် တဂၤဝံၤတဂၤအခါ အဝဲဒၣ်ဒိးန့ၢ်ဘၣ်တၢ်အခွဲးအယာ်လၢ ကကူစါဘၣ်ဟ့ၣ်တလၢာ်န့ၣ်လီၤ. ခီဖျိလၢပှၤအဂၤသ့ၣ်တဖၣ်နီၤ ဘၣ်ဟးထီၣ်ကွံာ်လၢတၢ်ကူစါယါဘျါဝဲဟ့ၣ်တလၢာ်အံၤ တဂၤဝံၤတဂၤ လၢလီၢ်ခံကသံၣ်သရၣ်မ့ၢ်တအိၣ်လၢၤဘၣ်မးဒီး အဝဲ ကသံၣ်သရၣ်လၢအမံၤမ့ၢ်ဝဲ Theodore Murray တဂၤအံၤ ဒိးန့ၢ်ဘၣ်က့ၤဝဲတၢ်ခွဲးတၢ်ယာ်လၢကကူစါယါဘျါဘၣ်ဝဲဒၣ်ဟ့ၣ်တလၢာ်န့ၣ်လီၤ. စးထီၣ်ဖဲ1937နံၣ်န့ၣ် ဖဲကသံၣ်သရၣ် Theodore Murray ကဲထီၣ်အဝဲဒၣ်အကသံၣ်သရၣ်အခါ အဝဲဒၣ်ကွဲးနီၣ်ကွဲးဃါဝဲလၢ အလံာ်ကွဲးနီၣ်တနံၤဘၣ်တနံၤ diary အပူၤစံးဝဲ လၢဟ့ၣ်တလၢာ်အမိၢ်ပှၢ်ဒီတဂၤညါန့ၣ် အိၣ်ဒၣ်ထဲထးအလီၢ်န့ၣ်လီၤ. ပှၤ ကသံၣ်သရၣ်တဂၤအံၤ ဂုာ်ကျဲးစၢး ကူစါယါဘျါဝဲဟ့ၣ်တလၢာ်ဒီး ဒီးအဝဲမၤနီၣ်မၤဃါဝဲ တၢ်လၢအမၤ အဝဲမၤဘၣ်ဝဲဟ့ၣ်တလၢာ်သ့ၣ်တဖၣ် တခါဝံၤတခါန့ၣ် ပှၤဝဲဃုကွၢ်က့ၤဝဲဟ့ၣ်တလၢာ်တဂၤအံၤ အမိၢ်ပှၢ်ဒီတဂၤညါအပူၤန့ၣ် အိၣ်ထဲထးအလီၢ်လီၤနီၤ. ပှၤဆဲးလီၤထးအလီၢ်လီၤ ဆိကမိၣ်ဆဲးကသံၣ်ကသီသ့ၣ်ဧါသ့နီၤန့ၣ်နီၤ. နကဆဲးကသံၣ်ဒၣ်လဲာ်အလီၢ်တအိၣ်လၢၤဘၣ်. ဘၣ်တနံၤဟ့ၣ်တလၢာ်မၤလိာ်အဝဲဒၣ်လၢ ကဟဲဆူအအိၣ် အဂ့ၢ်ဒ်အံၤ, လၢအဝဲဒၣ်အနၢ်ပူၤ တၢ်သီၣ်သထြူးသီၣ်သထြီတူၢ်ဝဲတသ့တညီဘၣ်, ဒီးဟ့ၣ်လီၤအကလုၢ်လၢအဝဲဒၣ်ကဘၣ်မၤဘျါအီၤတဘျီဃီန့ၣ်လီၤ. ပှၤ ဘၣ်တနံၤန့ၣ် အဝဲဟ့ၣ်တလၢာ်န့ၣ် အဝဲတူၢ်ဘၣ်ဝဲလၢအနၢ်ပူၤန့ၣ် တၢ်သီၣ်သထြူးသီၣ်သထြီကဲသိး တဘျီခီပတူၢ်ဘၣ်ကဲသိး ပနၢ်ပူၤကလံၤထီၣ်ဃီ ပတသ့ၣ်ညါက့ဘၣ်နီၤ ကဲသိးအနၢ်ပူၤန့ၣ် သီၣ်သထြူးသီၣ်သထြီ အဝဲတူၢ်ဝဲတန့ၢ်လၢၤဘၣ်အခိၣ်ဃိဒီး အဝဲမၢလီၤဝဲဒၣ်ကသံၣ်သရၣ် Doctor Theodore Murray တဂၤအံၤန့ၣ် လၢကဘၣ်ကူစါယါဘျါန့ၣ် လၢကဘၣ်ဘျါဝဲဒၣ်တဘျီဃီန့ၣ်လီၤ. ဖဲအဝဲလဲၤတုၤအခါထံၣ်ဘၣ်ဝဲဟ့ၣ်တလၢာ်အမဲာ်သၣ်တဘ့ၣ်လီၤသံလီၤဝါ ဖျါဒ်ပှၤအသွံၣ်တအိၣ်လၢၤဘၣ်တဂၤန့ၣ်လီၤ. မ့ၢ်လၢဟ့ၣ်တလၢာ်ဟ့ၣ်လီၤအကလုၢ်လၢ အဝဲဒၣ်ကဘၣ်မၤဘျါအီၤအဃိ ထီဒါဝဲတသ့ဘၣ်. အခိၣ်ဃိန့ၣ် ဖဲကသံၣ်သရၣ်တဂၤအံၤ အဝဲကိး Doctor Theodore Murray တဂၤ လဲၤတုၤဝဲဆၢကတီၢ်ထံၣ်ဘၣ်ဝဲဟ့ၣ်တလၢာ်လီၤန့ၣ် ဟ့ၣ်တလၢာ်တဂၤန့ၣ် အမဲာ်သၣ်အနီၢ်ကစၢ်လီၤဝါဒီတဂၤဖျါလီၤဂာ်ကဲသိးပှၤသွံၣ်တအိၣ်လၢၤဘၣ်န့ၣ်လီၤ. ခီဖျိလၢဟ့ၣ်တလၢာ်တဂၤအိၣ်ဒီးတၢ်စိတၢ်ကမီၤ ဟ့ၣ်တလၢာ်တဂၤအံၤ အဝဲအိၣ်ဒီးတၢ်စိတၢ်ကမီၤဖးဒိၣ်, ခီဖျိလၢဟ့ၣ်လီၤဝဲအကလုၢ်အခိၣ်ဃိန့ၣ် ကသံၣ်သရၣ် Doctor Theodore တဂၤအံၤ ဃ့ၢ်ပူၤဖျဲးအသးတသ့လၢၤဘၣ်, ကဘၣ်မၤဝဲဒၣ်လီၤ. အဝဲထီဒါဝဲတသ့စ့ၢ်ကီးဘၣ်. ကျဲအါဘိလၢကသံၣ်သရၣ်လၢညါတဖၣ်မၤဝံၤတ့ၢ်ခဲလၢာ်လံ, ကျဲဂၤတအိၣ်လၢၤဘၣ်, အိၣ်တ့ၢ်က့ၤထဲကျဲတဘိလၢ ကကူစါဟ့ၣ်တလၢာ်ဒီးတလံၤန့ၣ်လီၤ. အခိၣ်ဃိန့ၣ် အဝဲကသံၣ်သရၣ်တဂၤအံၤန့ၣ် အဝဲကမ့ၢ်ဝဲဒၣ်ကသံၣ်သရၣ်လၢအလီၢ်ခံကတၢၢ်လၢဟ့ၣ်တလၢာ်အဂီၢ်လီၤ ယဆိကမိၣ်န့ၣ်နီၤ. ဒီးကသံၣ်သရၣ်လၢအဂၤလၢအမဲာ်ညါလၢအလဲၤဝဲလၢအမဲာ်ညါသ့ၣ်တကျးန့ၣ်ဒီး အဝဲကူစါယါဘျါတ့ၢ်ဝဲအဂၤတဖၣ်အဂၤလံနီၤ. ဘၣ်ဆၣ်ဒီးကသံၣ်သရၣ်တဂၤအံၤဒုး Theodore Murray, Doctor Theodore Murray တဂၤအံၤ ကွၢ်ဝဲဒၣ်ဒုးအဂၤတအိၣ်လၢၤဘၣ် ပှၤဝဲဒုးယမၤတန့ၢ်လၢၤဘၣ်နီၤ. ဘၣ်ဆၣ်သနာ်က့ ကျဲအိၣ်က့ၤထဲတဘိလၢအဝဲကမၤကွၢ်ဝဲဒီး ဟ့ၣ်တလၢာ်အဝဲ အတၢ်ဆါတခါအံၤ ဒီးတလံၤန့ၣ်လီၤ. အဝဲဒၣ်လဲၤစိာ်ဝဲတလံၤတဖၣ်လၢပလီပူၤ မၤဖျိဝဲဟ့ၣ်တလၢာ်အနၢ်တကံထံး ဒ်သိးတလံၤကဆူးတၢ်ကသ့ဝဲဒၣ်အဂီၢ် အဝဲဒၣ်ဖီၣ်တလံၤဒီး တၢ်ဆါဟံၣ်အနီၣ်တံး မ့မ့ၢ်ဟ့ၣ်တလၢာ်အနီၢ်ကစၢ်တခီ ဒ်သိးအတၢ်ဆါကဘျါ ဖီၣ်တလံၤလၢအစုဒၣ်ဝဲဒီး ဒုးဆူးတလံၤလၢအနၢ်ကပၤန့ၣ်လီၤ. အဝဲအံၤန့ၣ် အဝဲ ကသံၣ်သရၣ်တဂၤအံၤ မၤဖျိန့ၢ်ဝဲဒၣ်ဟ့ၣ်တလၢာ်အနၢ်တကံထံး တစဲးဖိနီၤ, အဝဲန့ၣ်မၤဝဲဖဲဒီးအသွံၣ်ကထီၣ်န့ၣ် ပကတဲမၤယါန့ၣ်ဒီး ဖဲန့ၣ်န့ၣ် အဝဲပျၢ်လီၤဝဲတလံၤ, တလံၤန့ၣ် အဝဲတဖီၣ်ဝဲလၢအစုဘၣ်နီၤ, အဝဲတ့ၢ်ဝဲဒၣ်ဒီးတၢ်ဆါဟံၣ်အနီၣ်တံးသ့ၣ်တဖၣ်န့ၣ်, တၢ်ဆါဟံၣ်န့ၣ် ပှၤဖီၣ်ကသံၣ်ကသီ ဒီးတၢ်ဖိတၢ်လံၤသ့ၣ်အနီၣ်တံးကအိၣ်ဘၣ်သုနီၤ, အဝဲဖီၣ်ဝဲနီၣ်တံး, ဒီးမ့ၢ်ဟ့ၣ်တလၢာ်ကွၢ်ဒီး တအါတိၢ်တအါယာ်ဘၣ်အီၤဘၣ်မ့ၢ်နီၤ, ဟ့ၣ်တလၢာ်ကွၢ်ဝဲဒၣ် တအါတိၢ်တအါယာ်ဘၣ်အီၤဘၣ်အခိၣ်ဃိန့ၣ်ဒီး အဝဲဟ့ၣ်တလၢာ်န့ၣ် ဖီၣ်ဝဲဒၣ်လၢအကစၢ်စုဒီး အဝဲဒုးဆူးဝဲဒၣ်တလံၤလၢအနၢ်တကံထံးလၢအနီၢ်ကစၢ်အစုန့ၣ်လီၤ. ဒီးအဝဲဒုးဆူးဝဲဒၣ်လၢအနၢ်ကပၤထံးန့ၣ် ဒုးဆူးဝဲဒၣ်ဒီးတလံၤန့ၣ် ဒီးအဝဲန့ၣ်ဟ့ၣ်တလၢာ်အကစၢ်လီၤ. ဘၣ်ယိၣ် အဝဲအဲၣ်ဒိးဝဲဒၣ်လၢအတၢ်ဆါန့ၣ်ကဘျါ လၢအဆိအချ့အဂီၢ်န့ၣ် အဝဲတပျံၤတၢ်ဘၣ်နီၤ, ဟ့ၣ်တလၢာ်သးဖးဒူၣ်ညါနီၤ, ဟ့ၣ်တလၢာ်န့ၣ်နီၤ. ပမ့ၢ်ဘၣ်ကွၢ်ဒီးတလံၤဒုး ယအဲၣ်ဒိးတဲလၢ ယၤသ့ၣ်စ့ၢ်ကီး ပှၢ်ယမ့ၢ်ထံၣ်တလံၤ ယပျံၤတလံၤလီၤ, တလံၤတမံၤ သိးတမံၤ ပှၢ်ယပျံၤဒိၣ်မးနီၤ, ဒီးထိးကလဲၤခါန့ၣ် ယသးဘၣ်အၢအီၤဒိၣ်မးနီၤ, အဝဲဖျါဝဲဒၣ်ကတြ့ၢ်ကတြူာ် ပှၤကၠိန့ၣ် ပှၢ်မ့ၢ်ထံၣ်အီၤလၢ ထဲယတဲမးန့ၣ် ယအဲၣ်ဒိးတဲလၢ ယဘ့ၣ်ကဆှၣ်ဒံးနီၤ, ယအဲၣ်ဒိးတဲန့ၣ်နီၤ. ပှၤလၢဖီၣ်တၢ်ဘူၣ်စ့ၢ်န့ၣ် ပဘၣ်တဲလၢပှၤ ပှၤစ့ၢ်န့ၣ် ပှၤသးတံၢ်ဖးအိၣ်ယါနီၤ. စးထီၣ်ဖဲန့ၣ်လံၤလံၤ အနၢ်လၢတၢ်သီၣ်သထြူးသီၣ်သထြီတဖၣ် လီၤမၢ်ကွံာ်ဝဲခဲလၢာ်လီၤ. အဃိကသံၣ်သရၣ် သံအိဒိၣ်မိၢ်ရဲၣ် ကွဲးတၢ်ဒီးစံး, ယသးသမူတစိၤအံၤ မ့ၢ်မုၢ်နံၤလၢယသးပ့ၤနီၣ်အီၤတသ့ဘၣ်န့ၣ်လီၤ. အဝဲန့ၣ် ဖဲအဝဲမၤကွၢ်န့ၢ်ဝဲဒၣ် ဟံၣ်တလၢၤအနၢ်တကံၤထံးဒုးဆူးဝဲဒီးတလံၤအဆၢကတီၢ်န့ၣ် ဟံၣ်တလၢၤန့ၣ် တူၢ်ဘၣ်ဝဲလၢအနၢ်လၢအတၢ်သီၣ်သထူသီၣ်တထြီ သီၣ်က့ၤနၢ်ဘၣ်အီၤသ့ၣ်တဖၣ်အံၤန့ၣ် လီၤမၢ်ကွံာ်ဝဲဒၣ်ဒီးဘျါကွံာ်ဝဲဒၣ်န့ၣ်လီၤ. အခိၣ်ဃိန့ၣ် ကသံၣ်သရၣ် ဒီကထၢၣ်သံအိဒိၣ်မိၢ်ရဲၣ်တဂၤအံၤ တဲဝဲဒၣ်လၢသးမုၢ်နံၤလၢသးသးသမူဒီတစိၤညါအံၤန့ၣ် မ့ၢ်မုၢ်နံၤလၢသးသးပ့ၤနီၣ်တန့ၢ်ဘၣ်တနံၤဖဲ အဝဲမၤဘျါဘၣ်ဝဲဟံၣ်တလၢၤအတၢ်တူၢ်ဘၣ်တခါအံၤန့ၣ်လီၤ. ဟံၣ်တလၢၤအသုးခိၣ်သုးနၢ်တဖၣ်သ့ၣ်ညါဝဲ တၢ်ဒုးတၢ်ယၤအထံကျိဃၣ်ကဒါအသးဆူအဝဲသ့ၣ်အအိၣ်လံ. ဖဲန့ၣ်ဆၢကတီၢ်န့ၣ် ဟံၣ်တလၢၤအသုးခိၣ်သုးနၢ်တဖၣ်သ့ၣ်ညါဝဲဒၣ်တၢ်ဒုးတၢ်ယၤဒီး ကက့ၤစးထီၣ်ကဒါအသးဆူအဝဲသ့ၣ်အအိၣ်ဒီးလံနီၤ. တၢ်ဟ့ၣ်ကူၣ်အီၤလၢအဝဲဒၣ်က့ၤဟ့ၣ်လီၤကွံာ်အသးလၢဒုၣ်ဒါအစုပူၤလီၤ. အခိၣ်ဃိန့ၣ် အဝဲအသုးခိၣ်သုးနၢ်သ့ၣ်တဖၣ်တဲအီၤလၢ ခဲအံၤဒုး ပဆိကမိၣ်လၢပကစူလီၤနီၤ, ဒီးမၢအဝဲဒၣ်ဟံၣ်တလၢၤန့ၣ် ဟ့ၣ်လီၤကွံာ်အသးလၢ အဝဲဒုၣ်ဒါအစုပူၤလီၤ. ဖဲန့ၣ်ဟံၣ်တလၢၤကတဲဝဲဒ်လဲၣ်နီၤ, ပကဖးဒီးဒိကနၣ်ကိးဝဲတကဲးနီၤ. လၢတၢ်သူၣ်ဒိၣ်သးဖျိးအပူၤ အဝဲစံးဝဲနီၤ, ဖဲအံၤန့ၣ် ဟံၣ်တလၢၤနၢ်ဟူဝဲဒၣ်တၢ်ကလုၢ်ဖိတဖျၢၣ်လၢ အဝဲအခ့အပှၤဒီးအသုးခိၣ်သုးနၢ်သ့ၣ်တဖၣ် မၢဟံၣ်တလၢၤဟ့ၣ်လီၤကွံာ်အသးလၢဒုၣ်ဒါစုပူၤအဆၢကတီၢ်န့ၣ်နီၤ, ဟံၣ်တလၢၤန့ၣ်လၢတၢ်သူၣ်ဒိၣ်သးဖျိးလၢတၢ်သူၣ်ပှံၢ်ထီၣ်သးပှံၢ်ထီၣ်အပူၤန့ၣ်နီၤ, အဝဲတဲဝဲဒ်လဲၣ်နီၤ. ဒီးပမ့ၢ်ဘၣ်ကွၢ်န့ၣ် ဟံၣ်တလၢၤတဂၤအံၤဒုး အဝဲမ့ၢ်ပှၤလၢအသူၣ်ဒူသးဒူ တအဲၣ်ဒိးဟ့ၣ်လီၤသးလၢဒုၣ်ဒါအစုပူၤဘၣ်နီၤ, အဲၣ်ဒိးမၤနၢၤတၢ်လီၤ. အခိၣ်ဃိန့ၣ်ဒီး ပကနၣ်ကွၢ်တစဲးဖိ မ့ၢ်ကတဲဝဲဒ်လဲၣ်ဆူမဲာ်ညါန့ၣ်, ပမ့ၢ်တမၤနၢၤတၢ်သနာ်က့ ပကဘၣ်တွံၢ်နုာ်ဟီၣ်ခိၣ်တဝးဆူ တၢ်ဟးဂူာ်ဟးဂီၤသပှၢ်တၢၢ်န့ၣ်လီၤ. ဖဲန့ၣ် အဝဲအတၢ်ကတိၤလၢအလုၢ်ဒိၣ်ပှ့ၤဒိၣ်တဖျၢၣ်တဲဝဲဒၣ်န့ၣ်နီၤ, ပမ့ၢ်တမၤနၢၤတၢ်ဘၣ်သနာ်က့နီၤ, ပမ့ၢ်တနၢၤတၢ်ဘၣ်သနာ်က့ မ်ပကတွံၢ်လီၤဟီၣ်ခိၣ်တဝးဆူ အဝဲ တၢ်ဟးဂူာ်ဟးဂီၤအပူၤနီၤ, ပကတွံၢ်လီၤဟီၣ်ခိၣ်တဝးဆူ တၢ်ဟးဂူာ်ဟးဂီၤအပူၤနီၤ. အခီပညီန့ၣ် ပမ့ၢ်ဘၣ်တဲလၢတွံၢ်လီၤဟီၣ်ခိၣ်တဝးဆူတၢ်ဟးဂူာ်ဟးဂီၤအပူၤဒုး တလိၣ်ဘၣ်, တလၢလၢပကစူလီၤမ့ၢ်ဧါ, မ်ပကမၤလၢအဂ့ၤကတၢၢ်ဒီး ပမ့ၢ်တမၤနၢၤဒုၣ်ဒါခဲလၢာ်ဘၣ်ဆၣ် ပမ့ၢ်မၤနၢၤတဝးဒ်န့ၣ် ကမ့ၢ်တၢ်လၢအဂ့ၤဖးဒိၣ်တခါညါအဃိန့ၣ် အဝဲတဲဝဲတၢ်ခါန့ၣ်နီၤ. မတၤမးတြီအဝဲ ပဝဲ Germany ဖိတန့ၢ်ဘၣ်. တၢ်လၢဟံၣ်တလၢၤမ့ၢ်ဝဲဒၣ်ပှၤ Germany ဖိ တဲဝဲဒၣ် မတၤမးအတြီပဝဲ ပ Germany ဖိလၢပကမၤတၢ်အံၤတန့ၢ်ဘၣ်နီၤ. ပတဟ့ၣ်လီၤပသးဒီး စဲးလီၤစုမုၢ်ကျၢၢ်ဘၣ်နီၤ. အဝဲတဲဝဲစ့စ့လီၤဖဲအံၤနီၤ. ပတအဲၣ်ဒိးဆဲးလီၤစုမုၢ်ကျၢၢ်လၢပကဟ့ၣ်လီၤကွံာ်ပသးလၢဒုၣ်ဒါအစုပူၤဘၣ်နီၤ. အခီပညီန့ၣ် ဘၣ်တဘၣ် ပကဘၣ်တၢ်မၤနၢၤပှၤသ့ၣ်သ့ၣ်န့ၣ်လီၤ. ဘၣ်ဆၣ်ဒီး ပကထုးနုာ်ဟီၣ်ခိၣ်ဒီဘ့ၣ်ဆူမ့ၣ်အူအပူၤန့ၣ်လီၤ. သ့ၣ်ညါဝဲ ဘၣ်သ့ၣ်သ့ၣ်ပတမၤနၢၤတၢ်ဘၣ် တဲဝဲဒၣ် ပကစူ ဘၣ်ဆၣ်ဒီး ပကထုးနုာ်ဟီၣ်ခိၣ်အံၤဆူမ့ၣ်အူအပူၤ. အဝဲန့ၣ်ဒုး ပကဟ့ၣ်လီၤကွံာ် ပတဲမးလၢ အဝဲ ပှၤပဒုၣ်ပဒါသ့ၣ်တဖၣ်ဒုး ပကမၤလၢအဝဲအတူၢ်ဘၣ်တၢ်တခါခါက့ၤလီၤမး ယကန့ၣ်မး ကအိၣ်လၢတၢ်စံၣ်စိၤတဲစိၤပူၤ ကအိၣ်တ့ၢ်ဒၣ်ဝဲယကန့ၣ်မးနီၤ. အခိၣ်ဃိန့ၣ် ဒီးအဝဲအတၢ်ကတိၤန့ၣ် အတၢ်ပာ်သးန့ၣ် ထဲန့ၣ်ပတီၢ်ညါနီၤ. ဒ်အဝဲစံးဝဲအသိး မၤဝဲဒ်န့ၣ် ဖဲဟီၣ်ခိၣ်တၢ်ဒုးခံဘျီတဘျီဆူၣ်မးအခါ အဝဲဒၣ်ကုၢ်ဃိစီမ့ၣ်ကွံာ်ပှၤယူဒၤဖိဃုကကွဲၢ်ဆူမ့ၣ်အူအပူၤန့ၣ်လီၤ. ပှၤဟ့ၣ်တလၢၤတဂၤ ဒ်အတဲဝဲအသိးဒီးမၤဝဲလီၤ. ပှၤတဂၤအတီဒီးအတၢ်ကလုၢ်လီၤနီၤ, အတီဒီးအတၢ်ပညိၣ်လီၤနီၤ, အတီဒီးအတၢ်ကတိၤလီၤနီၤ. အဃိန့ၣ် ဖဲဟီၣ်ခိၣ်တၢ်ဒုးခံဘျီတဘျီအဆၢကတီၢ်န့ၣ်နီၤ, အဝဲကုၢ်ဃိသံဝဲဒၣ် အဝဲပှၤယူဒၤဖိဃုကကွဲၢ်ညါနီၤ. အခိၣ်ဃိန့ၣ် ဖဲန့ၣ်အခါန့ၣ် ဘၣ်သ့ၣ်သ့ၣ် အဝဲ Germany ဒီးပှၤယူဒၤဖိကဒုးလိာ်သးအသုနီၤ ဖဲန့ၣ်နီၤ. ခီဖျိလၢပတအိၣ်မူဃုာ်ဘၣ်ဒီးဟ့ၣ်တလၢၤအစိၤဘၣ်, ဒီးပတအိၣ်မူဘၣ်လၢအဝဲ ဟ့ၣ်တလၢၤအထံအကီၢ်က့ဘၣ် အဆၢကတီၢ်ဒီး ပတအိၣ်မူဘၣ်လၢပှၤယူဒၤဖိအထံအကီၢ်က့ဘၣ်ဒီး ယအဲၣ်ဒိးတဲလၢ ပနၢ်ပၢၢ်သ့ထဲလၢ ဒ်ပှၤကွဲးအသိးစ့ၢ်ကီးလီၤနီၤ. အခိၣ်ဃိန့ၣ်ဒီး ပှၤအဝဲကုၢ်ဃိသံဘၣ်ဝဲဒၣ် ပှၤကညီအဂၤ ဃုကကွဲၢ်ညါဒီး တမ့ၢ်တၢ်စးဘၣ်နီၤ. ပှၤကညီအဂၤဃုကကွဲၢ်န့ၣ် ဃိသံအီၤလၢမ့ၣ်အူဒီး ပှၤတမ့ၢ်တၢ်စးဘၣ်နီၤ. အခိၣ်ဃိန့ၣ်ဒီး အဝဲအံၤဒ်အဝဲတဲဝဲအသိးမ့ၢ်လီၤနီၤ, ပကထုးလီၤ အဝဲဟီၣ်ခိၣ်တဝးဆူ အဝဲမ့ၣ်အူအပူၤနီၤ. အဝဲန့ၣ်မ့ၢ်လီၤ ပကဟီၣ်ခိၣ်ဒီဘ့ၣ်ဒီး ပကထုးလီၤလၢမ့ၣ်အူအပူၤဒီး ဒ်အဝဲတဲဝဲအသိးဒီး ပှၤကဲထီၣ်တၢ်သူၣ်ဘၣ်ဒိသးဘၣ်ဒိတခါက့နီၤ ဖဲန့ၣ်နီၤ. အဃိဘၣ်ဆၣ်သနာ်က့ဒီး အဝဲ ယဖးဒီးယတဲပၠးသ့ထဲလၢ ဒ်သိးပှၤကွဲးဝဲဒၣ်ဂၤအံၤစ့ၢ်ကီးလီၤနီၤ. အဝဲစံးဝဲ ပှၤလၢအသးတီဒီးယၤ အိၣ်က့ၤဒၣ်ထဲခံဂၤလၢအမ့ၢ်နီၤ. ဖဲန့ၣ် အဝဲတဲဝဲဒၣ်လၢ မုၢ်နံၤဒီးနၣ်ရံၣ်အဆၢကတီၢ်ဝဲန့ၣ် ပှၤလၢအသးတီဒီးယၤန့ၣ် အိၣ်တ့ၢ်ဒၣ်ထဲခံဂၤလီၤ. မတၤတဂၤလဲၣ်န့ၣ် ပကနၣ်စ့ၢ်ကီးဒီး ပှၤလၢအသးတီက့ၤဒီးဟံၣ်တလၢာ်န့ၣ်နီၤ, ပှၤလၢကလဲၤသကိးတၢ်ဒီးဟံၣ်တလၢာ်တုၤလၢအကတၢၢ်န့ၣ် မ့ၢ်မတၤတဂၤလဲၣ် မ့ၢ်မတၤသ့ၣ်တဖၣ်လဲၣ် ပကကနၣ်ကွၢ်ထံနီၤ. အံၣ်ဘၢၣ်ဒီး Brody လီၤမၢ်လဲၣ်. ပှၤလၢခဲအံၤန့ၣ် ပှၤလၢအသးတီဒီးယၤ, ပှၤလၢသးဘျၢဒီးယၤ, ပှၤလၢအဘူးကတၢၢ်ဒီးယၤန့ၣ် အိၣ်တ့ၢ်ဒၣ်ထဲ အံၣ်ဘၢၣ်ဒီး Brownie မးလဲၣ်. ကဲသိး အံၣ်ဘၢၣ်ဒီး Brody န့ၣ် မ့ၢ်မတၤသ့ၣ်တဖၣ်လဲၣ်န့ၣ် ပကနၣ်ကွၢ်နီၤ. အံၣ်ဘၢၣ်မ့ၢ်အမါ ဖဲအဝဲဒၣ်ကသံအဆၢကတီၢ် ဖျီအသးလၢအသုးခိၣ်တဖၣ်အမဲာ်ညါ, မ့မ့ၢ် Brody မ့ၢ်အထွံၣ်လၢအအဲၣ်ဝဲဒၣ်တဒုန့ၣ်လီၤ. မ့မ့ၢ်အံၣ်ဘၢၣ်န့ၣ် မ့ၢ်ဝဲဒၣ်ဟ့ၣ်တလၢာ်အမါ, ဖဲအဝဲဘူးထီၣ်အဝဲဆၢကတီၢ်န့ၣ် အဝဲဖျီအသးဒီးအမါလၢအသုးခိၣ်သ့ၣ်တဖၣ်အမဲာ်ညါ, မ့မ့ၢ် Brody ဃီန့ၣ် မ့ၢ်ဝဲဒၣ်အထွံၣ်လၢအအဲၣ်ဝဲဒၣ်ဒိၣ်မးတဒုန့ၣ်လီၤ. ဖဲလါမ့ၤ 1 သီ 1949 နံၣ်န့ၣ် အဝဲဒၣ်မၤသံလီၤကွံာ်အသးန့ၣ်လီၤ. ဖဲ 1945 နံၣ် လါမ့ၤ 1 သီအဆၢကတီၢ်န့ၣ် ဟ့ၣ်တလၢာ်န့ၣ် မၤသံလီၤကွံာ်အသးန့ၣ်လီၤ. အဝဲတဟ့ၣ်လီၤအသးလၢဒုၣ်ဒါအစုပူၤဘၣ်, ဒီးအဝဲအနီၢ်ကစၢ်ဒၣ်ဝဲမၤသံလီၤအသးလီၤ. ပှၤကွဲးလံာ်သရၣ်, ပှၤကွဲးလံာ်သရၣ်လၢအမ့ၢ်ဝဲ Irving ဖဲ 1963 နံၣ်တဘျီ, ဒီးဖဲ 1977 နံၣ်တဘျီ အဝဲဒၣ်ကွဲးဒုးဟးထီၣ် လံာ်ခံဘ့ၣ်လၢအတၢ်လဲၤခီဖျိဘၣ်ဃးဒီးကီၢ်ကၠၢမနံၤအဂ့ၢ်န့ၣ်လီၤ. ဒ်ပဖးအံၤပသ့ၣ်ညါဝဲဒၣ်လီၤ. အဝဲပှၤအိၣ်ဝဲဒၣ်ခံဂၤ ကိးဝဲဒၣ်လၢ အဝဲ Mister Irving ဖဲ 1963 နံၣ်, ဒီးဖဲ 1677 နံၣ်န့ၣ် အဝဲကွဲးဒုးဟးထီၣ်ဝဲဒၣ်လံာ်ခံဘ့ၣ်လၢအမ့ၢ်ဝဲဒၣ်အတၢ်လဲၤခီဖျိဘၣ်ဃးဒီးကီၢ်ကၠၢမနံၤန့ၣ်လီၤ. အဝဲဒၣ်အလံာ်လၢအဒုးဟးထီၣ်ဝဲသၢဘ့ၣ်တဘ့ၣ်မ့ၢ်ဝဲ Doctor Theodore Morell စးထီၣ်လၢ 1937 နံၣ် တုၤလီၤလၢ 1945 နံၣ် အတၢ်ကွဲးနီၣ်ကွဲးဃါ အလံာ်ဘၣ်ဃးတၢ်ကူစါယါဘျါဟ့ၣ်တလၢာ်ဒီးတလံာ်အဂ့ၢ်န့ၣ်လီၤ. မ့မ့ၢ်အလံာ်သၢဘ့ၣ်တဘ့ၣ်ဃီန့ၣ် ဘၣ်ဃးဝဲဒၣ်လၢ အဝဲ Doctor Theodore Morell လၢအကူစါယါဘျါဘၣ်ဝဲဒၣ်ဟ့ၣ်တလၢာ်တဂၤအံၤန့ၣ်လီၤ. အဃိန့ၣ် ကသံၣ်သရၣ်တဂၤအံၤ ကူစါယါဘျါဝဲဒၣ်ဟ့ၣ်တလၢာ်ဒီး အဝဲ တလံာ်နီၤ, ဒီးအဂုၤအဂၤတမ့ၢ်ဘၣ် ကူစါယါဘျါဘၣ်ဝဲဒၣ်တလံာ် လၢအခီဖျိလၢ ပှၤလၢအမံၤဟူသၣ်ဖျါလၢတၢ်စံၣ်စိၤတဲစိၤအပူၤလၢအလီၤဘီလီၤမုၢ်တဂၤန့ၣ် ပှၤလၢအကွဲးထုးထီၣ်ဘၣ်ဝဲဒၣ်အဂ့ၢ်လၢ အတၢ်ဆါလၢပှၤလဲၤကူစါယါဘျါန့ၢ်အီၤန့ၣ်လၢတလံာ်န့ၣ် မ့ၢ်ဝဲဒၣ် ကသံၣ်သရၣ် Theodore Morell တဂၤအံၤန့ၣ်လီၤ. အဃိဃိန့ၣ် ပှၤတဂၤအံၤန့ၣ် အကွဲးထုးထီၣ်ဘၣ်ဝဲဒၣ်လံာ်သၢဘ့ၣ်န့ၣ်လီၤ. ကသံၣ်သရၣ် Theodore Morell အလံာ်ကွဲးနီၣ်တၢ်အံၤ အခဲအံၤအိၣ်ဒၣ်အိၣ်ဝဲဒၣ်လၢ ကီၢ်အမဲရကၤ ဝ့ၢ်ဝါၡံတၢၣ် ထံကီၢ်တၢ်စံၣ်စိၤနုာ်အဒၢးကွီၢ်တၢ်အလီၢ်န့ၣ်လီၤ. ကဲ အဝဲ Doctor Theodore Morell အတၢ်မၤနီၣ်မၤဃါအံၤန့ၣ် တၢ်ခါအံၤန့ၣ် ခဲအံၤန့ၣ် ဘၣ်တၢ်ပာ်ကိးအီၤဖဲလဲၣ်န့ၣ် လၢအဝဲဝ့ၢ်ဝါၡံတၢၣ် အဝဲဟံၣ်ဝါအပူၤန့ၣ် ဘၣ်တၢ်ပာ်ကိးဃီအီၤဖဲန့ၣ်န့ၣ်လီၤ. အခိၣ်ဃိန့ၣ် အဝဲ ကိးဝဲဒၣ် Mister Irving အဝဲကွဲးနီၣ်ကွဲးဃါဝဲဒီးဃုထံၣ်ဒီးပာ်ဖှိၣ်က့ၤဝဲန့ၣ် လံာ်သ့ၣ်တဖၣ်အံၤန့ၣ် ပမ့ၢ်အဲၣ်ဒိးထံၣ်အီၤန့ၣ် ယအဲၣ်ဒိးတဲလၢ ပလဲၤလၢအဝဲဝါၡံတၢၣ် အဝဲလံာ်ရိဒၢးအပူၤလၢအမ့ၢ်လၢဟံၣ်ဝါအပူၤန့ၣ် အဝဲအလံာ်ရိဒၢးအပူၤန့ၣ် ကအိၣ်ဝဲဒၣ်ဖဲန့ၣ်န့ၣ် ဘၣ်သ့ၣ်နီၤ. အဝဲဒ် ယဲဒုးယတလဲၤဖးဘၣ်နီတဘျီဘၣ် ဘၣ်ဆၣ်သနာ်က့ဃီဒီး ယအဲၣ်ဒိးတဲလၢ ယတဲပၠးသ့ထဲတမံၤ အပတီၢ်တုၤထဲသိးဒီးလၢယဖးဘၣ်ဝဲလၢ လံာ်အံၤအပူၤန့ၣ်လီၤ. ကသံၣ်သရၣ် Theodore Morell တဂၤ ဖဲလါအ့ဖြ့ၣ် 22 သီ 1949 နံၣ်န့ၣ် မ့ၣ်ပိၢ်ဖးလီၤဘၣ်လၢ ဝ့ၢ်ဘၢလ့ၤအပူၤဒီး အဝဲဒၣ်လီၤမၢ်ကွံာ်ဝဲဒၣ်ဖဲန့ၣ်တဘျီဃီစ့ၢ်ကီးန့ၣ်လီၤ. ဖဲလါအ့ဖြ့ၣ် 22 သီ 1945 နံၣ်န့ၣ် မ့ၣ်ပိၢ်ပိၢ်ဖးထီၣ်ဝဲဒၣ်လၢ ဝ့ၢ်ဘၢလ့ၤအပူၤဒီး အဝဲကသံၣ်သရၣ် Theodore Morell လၢအကူစါယါဘျါဘၣ်ဝဲဒၣ်ဟ့ၣ်တလၢာ်တဂၤန့ၣ် အဝဲလီၤမၢ်ကွံာ်ဝဲဖဲန့ၣ် ဘၣ်တၢ်ဃုအီၤတဘၣ်လၢၤဘၣ်. ပှၤကွဲးလံာ် Irving စံးဝဲ ကသံၣ်သရၣ် Theodore Morell အတၢ်ကူစါပှၤဒီတလံၤန့ၣ် လဲၤထီၣ်လဲၤထီဆံးအါထဲလဲၣ်န့ၣ် မ့ၢ်လၢအဝဲအနီၢ်ကစၢ်တအိၣ်လၢၤဘၣ်အဃိ ပသ့ၣ်ညါအီၤတသ့လၢၤဘၣ်န့ၣ်လီၤ. ပှၤကွဲး အဝဲပှၤကွဲးဖှိၣ်က့ၤတၢ်ကွဲးလၢအမ့ၢ်ဝဲဒၣ် အဝဲ Mister Irving ပ ပှၤလၢအကွဲးလံာ်ကွဲးလဲတဂၤအံၤန့ၣ် ခီဖျိလၢ ကသံၣ်သရၣ် Theodore Morel တဂၤတအိၣ်လၢၤဘၣ်အဃိဃိန့ၣ် အဝဲ ကသံၣ်သရၣ်လၢအမ့ၢ်ဝဲဒၣ် Doctor Theodore Morel တဂၤအံၤ အတၢ်ကူစါယါဘျါဝဲဒၣ် အဝဲ ဟ့ၣ်တလၢာ်လၢတလံၤအံၤန့ၣ် အတၢ်လဲၤထီၣ်လဲၤထီ ဒီးအတၢ်ဆီတလဲသးအိၣ်ထီၣ်ဝဲဆံးအါလဲၣ်န့ၣ် ခီဖျိလၢ Doctor Theodore Morel တအိၣ်လၢၤဘၣ်အဃိဃိန့ၣ် အဝဲဃုကွၢ်ဒီးပာ်ဖှိၣ်က့ၤဝဲ တဲက့ၤဝဲလၢအဂ့ၢ် လၢအဆူမဲာ်ညါဒီးတဲဝဲတသ့လၢၤဘၣ်နီၤ. အဃိဃိန့ၣ် ဘၣ်ဆၣ်မ့မ့ၢ်ဟ့ၣ်တလၢာ်အတၢ်ဆါဒုး ဘျါဝဲလၢာ်လၢာ်ဆ့ဆ့ ဖဲလါမ့ၤတသီ 1945 နံၣ်န့ၣ်လီၤ. အဃိဃိန့ၣ် မ့မ့ၢ်ဟ့ၣ်တလၢာ်တၢ်ဆါတခါဒုး ဘျါဝဲတဲာ်တဲာ်ဖျုဖျုလီၤ. ဟ့ၣ်တလၢာ်အနၢ်တကံၤထံးအတၢ်ဆါလၢအသီၣ်တထူးသီၣ်တထြီ အနၢ်တကံၤထံးအတၢ်ဆါလၢအတူၢ်ဝဲတမုာ်တလၤဘၣ်အီၤဘၣ်တခါအံၤန့ၣ် တံာ်မုၢ်တံာ်တာ်ဘၣ်အီၤတခါအံၤန့ၣ် အဝဲ Doctor Theodore Morel ကူစါယါဘျါန့ၢ်အီၤဒုး ဘျါဝဲဒၣ်လ့ၤတုၤလ့ၤတီၤ ဂ့ၤမးလီၤနီၤ. ဖဲ1945 နံၣ် ဖဲလါမ့ၤတသီအဆၢကတီၢ်န့ၣ် အဝဲန့ၣ် ကသံၣ်သရၣ် Doctor Theodore Morel မၤနီၣ်မၤဃါဒီးမုၢ်နံၤမုၢ်သီလီၤတံၢ်လီၤဆဲးလီၤနီၤ. အဃိဃိန့ၣ် မ့မ့ၢ်အဝဲဒၣ်ဟ့ၣ်တလၢာ်တဂၤအံၤဒုး ကသံၣ်သရၣ် အဝဲ Doctor Theodore Morel ကူစါယါဘျါန့ၢ်အီၤဒုး ဘျါဝဲဒၣ်လ့ၤတုၤလ့ၤတီၤလီၤနီၤ. အဃိဃိန့ၣ် ဒီပုၢ်ဝဲၢ်သ့ၣ်ဧၢ, ယအဲၣ်ဒိးတဲက့ၤ ကစၢ်ယွၤအတၢ်ဘၣ်တ့န့ၣ် အဝဲအိၣ်ဝဲဒီးအဘျုးအဖှိၣ်လၢပှၤဟီၣ်ခိၣ်ဖိအဂီၢ်ဒိၣ်မးလီၤနီၤ. အဃိဃိန့ၣ် တဘျီတခီၣ်န့ၣ် ပတနၢ်ပၢၢ်ဘၣ်ဒီးအဝဲ ပဆိကမိၣ်ဆံးဒီးပသးဘၣ်အၢတၢ်အိၣ်ဝဲလီၤ. အဝဲန့ၣ်ဒုး ဒ်ပမ့ၢ်ပှၤဟီၣ်ခိၣ်ဖိအ nature အသိးဒုး ပသမၢအလီၢ်တအိၣ်ဘၣ် ယအဲၣ်ဒိးတဲန့ၣ် ပသမၢအလီၢ်တအိၣ်ဘၣ်. ဒ်အမ့ၢ်ထီၣ်ကလဲာ် ယဲနာ်က့စ့ၢ်ကီး ယသးဘၣ်အၢထီၣ်ကလဲာ် ဒ်အမ့ၢ်ဝဲဒၣ်တလံၤဒီးယပျံၤတလံၤနီၤ, ယပျံၤသိးသ့ၣ်တဖၣ် ယပျံၤသ့ၣ်မုၣ်ပီၤသ့ၣ်တဖၣ် ယပျံၤဂုၢ်သ့ၣ်တဖၣ်နီၤ, ယပျံၤဒိၣ်မးတၢ်သ့ၣ်တဖၣ်န့ၣ် လၢယဂီၢ်န့ၣ် ကဲထီၣ်ဝဲတၢ်ထီၣ်ဒုၣ်ထီၣ်ဒါယၤတခါစ့ၢ်နီၤ. အဃိန့ၣ် ဘၣ်ဆၣ်သနာ်က့န့ၣ် အဘျုးအိၣ်လီၤ ယအဲၣ်ဒိးတဲန့ၣ်နီၤ. ပမ့ၢ်ဃုသ့ၣ်ညါက့ၤလၢအဂ့ၢ်နီၤ, ပမ့ၢ်ဃုသ့ၣ်ညါက့ၤလၢအဂ့ၢ်, ပှၤတနီၤနီၤန့ၣ် ပမ့ၢ်တဲလၢဂုၢ်န့ၣ် အ့ၣ်ပှၤညီပှၤသံ, ပှၤမ့ၢ်တဲလၢဂုၢ်န့ၣ်အိၣ်ဒီးအစုၣ်, ပမ့ၢ်တဲလၢဂုၢ်န့ၣ် အဝဲမ့ၢ်တၢ်လၢလီၤအပျံၤလီၤဖုးတခါလီၤနီၤ. ဘၣ်ဆၣ်သနာ်က့ဃီန့ၣ်နီၤ ပှၤအိၣ်ဝဲဒၣ်တနီၤ လၢအဝဲလၢအဂီၢ်န့ၣ် ဂုၢ်န့ၣ်ကဲထီၣ်ဝဲအတံၤသကိး, အဘုၣ်ဝဲဒီးအတၢ်တအ့ၣ်အီၤဘၣ်နီၤ, အတၢ်တအ့ၣ်အီၤဘၣ်, အဖီဝဲအတၢ်တအ့ၣ်အီၤဘၣ်, လၢအဂီၢ်န့ၣ် အစုၣ်တအိၣ်ဘၣ်နီၤ, တမ့ၢ်တၢ်လီၤပျံၤလီၤဖုးဒီး လၢအဂီၢ်ဘၣ်, လၢအဂီၢ်န့ၣ် ကဲဝဲဒၣ်တံၤသကိးနီၤ. အခိၣ်ဃိန့ၣ် ပှၤအိၣ်ဝဲဒ်န့ၣ်တနီၤအိၣ်ဝဲစ့ၢ်ကီးနီၤ, တနီၤနီၤန့ၣ် လၢဂုၢ်တခါန့ၣ် အဝဲကဲထီၣ်ဝဲဒၣ် အစံးဘှါယံၤ ကဲထီၣ်ဝဲဒၣ် မုၢ်ကျိၤဝဲၤကွာ်လၢအဂီၢ်အိၣ်က့ၤနီၤ. အခိၣ်ဃိန့ၣ် ပမ့ၢ်ဘၣ်ကွၢ်က့ၤန့ၣ် ကစၢ်ယွၤအတၢ်ဘၣ်တ့သ့ၣ်တဖၣ်န့ၣ် အိၣ်ဒီးအဘျုးလၢပှၤကညီဂီၢ်, အိၣ်ဒီးအဝဲတၢ်မၤစၢၤဘၣ်လၢပှၤကညီဂီၢ် အိၣ်ဒီဒူၣ်ညါ, ပှၤလၢအဃုသ့ၣ်ညါတၢ်သ့လံာ်တုၤလံာ်တီၤသ့ၣ်တစဲးနီၤ, ပှၤလၢအိၣ်တၢ်သူၣ်ဒူသးဒူသ့ၣ်တစဲးန့ၣ်နီၤ. အခိၣ်ဃိန့ၣ်နီၤ အဝဲပမ့ၢ်ဘၣ်ကွၢ်တလံၤတခါအံၤန့ၣ် မ့ၢ်လၢပထံလီၢ်ကီၢ်ပူၤလၢကီၢ်ပယီၤပူၤန့ၣ် အိၣ်အါမးလၢကီၢ်ပယီၤပူၤန့ၣ်, အဝဲကဲသိးပနၢ်သ့ၣ်မ့ၢ်ဂ့ၤ မ့ၢ်လဲၤလီၤလၢအဝဲ ကလီၤပူၤလၢကမါပူၤန့ၣ် အဝဲဟဲက့ၤထီၣ်န့ၣ် တဘျီခီၣ်န့ၣ် တလံၤဆိးအဝဲသ့ၣ်တဘိဘိတပြံဘၣ်နီၤ. ပှၤပမ့ၢ်ထံၣ်န့ၣ် ပပျံၤပဖုးပဘ့ၣ်ကဆှၣ်မတၤဒုကဆၣ်နီၤ, အဝဲပခွဲးလီၤတဲာ်ဝဲဒီး မ့ၢ်ဝံၤဘျီပတီၢ်သံဝံၤအီၤ, အဝဲပမၤသံခီလီဝံၤအီၤန့ၣ်လီၤနီၤ. အခိၣ်ဃိပှၤလၢအဃုသ့ၣ်ညါတၢ်သ့ၣ်တဖၣ်အံၤ တၢ်တခါအံၤ အဘျုးအိၣ်လၢတၢ်ဝဲအံၤ အဝဲသ့ၣ်ဃုသ့ၣ်ညါဝဲသ့ အခိၣ်ဃိန့ၣ်ဒီး အဘျုးအိၣ်လီၤပှၤလၢအဃုသ့ၣ်ညါတၢ်သ့နီၤ. အခိၣ်ဃိန့ၣ်ဒီး တမ့ၢ်လၢပတဲမၢဆူၣ်ခံလီၤသးတမ့ၢ်ဘၣ်, အိၣ်ဒၣ်လၢပတဲပျးလိာ်သး, အခိၣ်ဃိန့ၣ် ကစၢ်ယွၤတၢ်ဘၣ်တ့လၢဟီၣ်ခိၣ်အံၤန့ၣ် အဘျုး အဝဲအိၣ်တခါလၢလီၢ်တခါလၢအလီၢ် အဝဲဒိးသန့ၤသးလီၤနီၤ, ယအဲၣ်ဒိးတဲန့ၣ်နီၤ. အခိၣ်ဃိန့ၣ် ဒ်န့ၣ်အသိးလီၤ. တလံၤန့ၣ် မ့ၢ်တၢ်လၢအဘျုးအိၣ်တခါန့ၣ် ပတဆိကမိၣ်နီတဘျီဘၣ်. ဘၣ်ဆၣ်သနာ်က့ဒီး လၢပဃုဖးက့ၤ ဒီးပှၤလၢအဃုက့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒီး ထံၣ်သ့ၣ်ညါက့ၤဝဲန့ၣ် တလံၤန့ၣ် အဘျုးအိၣ်ဝဲလီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤဂ့ၤ ဒီပုၢ်ဝဲၢ်သ့ၣ်ဧၢနီၤ, အဝဲအံၤန့ၣ်မ့ၢ်ဝဲဒၣ် ယအဲၣ်ဒိးတဲပျးက့ၤတလံၤအဂ့ၢ် လၢအဝဲကဲအတၢ်ကဲဘျုးလၢအပူၤကွံာ်န့ၣ် ယတဲ အဝဲမဟါတသီန့ၣ် ယတဲဘၣ်ဃးဝဲဒၣ်တလံၤန့ၣ် အဝဲ ပှၤသူဝဲအီၤကျဲဒ်လဲၣ်နီၤ, အကဲဘျုးဒ်လဲၣ်. ခဲအံၤန့ၣ် အဝဲပထံၣ်ဝဲဒၣ်အသဲၣ်သံးအထီအထါနီၤ, လၢတလံၤန့ၣ် အကူစါယါဘျါဝဲဒၣ်ပှၤလၢအမံၤဟူသၣ်ဖျါ လၢပှၤဟီၣ်ခိၣ်ဖိအဂီၢ်န့ၣ် မ့ၢ်ဝဲဒၣ်ပှၤလီၤပျံၤလီၤဖုးတဂၤ ဘၣ်ဆၣ်သနာ်က့န့ၣ် လၢတလံၤတဘိအခိၣ်ဃိန့ၣ် လဲၤကူစါယါဘျါဝဲဒၣ် ပှၤလီၤပျံၤလီၤဖုးတဂၤဖးဒိၣ်ညါနီၤ. အခိၣ်ဃိန့ၣ် မ့မ့ၢ်ဟ့ၣ်တလၢာ်တဂၤအံၤဒုး ယမ့ၢ်ဘၣ်တဲဒုး လၢဟီၣ်ခိၣ်အတၢ်စံၣ်စိၤတဲစိၤအပူၤဒုး အဝဲပာ်ယံာ်မးနီၤ. အဃိန့ၣ် အဝဲပာ်လၢကျဲဖဲလဲၣ်ပာ်လဲၣ်ဒုး ယတတဲလၢၤဘၣ်. အဃိန့ၣ် သုသ့ၣ်ညါလီၤနီၤ, ဟ့ၣ်တလၢာ် ပှၤမ့ၢ်ကိးဟ့ၣ်တလၢာ်အဂ့ၢ်ဒုး ပှၤအါဂၤကနၢ်ဟူဘူးဝဲလီၤနီၤ. အခိၣ်ဃိန့ၣ် ဟ့ၣ်တလၢာ်တဂၤအံၤန့ၣ် အဝဲအိၣ်ဒီးတၢ်ဆါမနုၤတခါလဲၣ်န့ၣ်ဒီး အဝဲပသ့ၣ်ညါလီၤနီၤ. ဘၣ်ဆၣ်သနာ်က့ဒီး အဝဲလၢလီၢ်ခံတဘျီဒီးမးနီၤ ယကတဲဘၣ်ဃးဒီး အဝဲ ပပှၤကီၢ်ပယီၤဖိသ့ၣ်တဖၣ်နီၤ, ပပှၤကီၢ်ပယီၤဖိသ့ၣ်တဖၣ် လဲၤ အသူဝဲဒၣ်တလံၤ အကျိၤအကျဲအိၣ်ဝဲစ့ၢ်နီၤ. အခိၣ်ဃိန့ၣ် ခဲအံၤန့ၣ် တလံၤအတၢ်ကဲဘျုးဒီးအသဲအသ့အထီၣ်အထါ လၢလီၢ်ခံတဘျီဒီးမး ယကတဲက့ၤဒီးအထီၣ်အထါလၢအသီတခါဒီးနီၤ. အခိၣ်ဃိန့ၣ် ယအိၣ်ဒီးလံာ်ဖိလဲၢ်ဖိအိၣ်အါမးနီၤ ဒ်ယတဲတ့ၢ်သုအသိးလီၤနီၤ. ဒီးသုအဲၣ်ဒိး အဝဲနၢ်ဟူဘၣ်ဃးမနုၤလဲၣ် သု comment လီၤဖဲတၢ်ဖီလာ်န့ၣ်နီၤ. အဝဲဘၣ်ဃးခရံာ်ဖိ အဝဲအတၢ်လီၤစၢၤလီၤသွဲၣ် အတၢ်စံၣ်စိၤတဲစိၤ ဒီးယတၢ်အိၣ်က့ၤလီၤ. မ့ၢ်ဝံၤဘျီဒီးန့ၣ် ပှၤကညီအတၢ်စံၣ်စိၤတဲစိၤ ဒီးယတၢ်အိၣ်လီၤနီၤ. သုအဲၣ်ဒိးနၢ်ဟူတဘျီခီၣ်ကဲသိး ပှၤသးပှၢ်တဲဝဲဒၣ် ဝံမီလ့ အံၣ်မီလ့ဧါ ပှၤကညီအဝံလၢပျၢၤသ့ၣ်တဖၣ် အဝဲမ့ၢ်ပှၤကညီအခူအဝ့ၢ် ယအိၣ်ဒီးလံာ်ဖိလဲၢ်ဖိသ့ၣ်တဖၣ်န့ၣ် ယပာ်ဖှိၣ်က့ၤ ယအဲၣ်ဒိးနီၤလီၤက့ၤ ယအဲၣ်ဒိးတဲန့ၣ် ဘၣ်မနုၤအဃိဃိလဲၣ်န့ၣ်နီၤ. အဝဲလံာ်သ့ၣ်တဖၣ်အံၤန့ၣ် ပဝဲလၢပဟဲအိၣ်ထံကီၢ်သၢဘ့ၣ်တဘ့ၣ်အံၤန့ၣ် ပကဃုဘၣ်က့ၤအီၤကီဒိၣ်မးလီၤနီၤ. အခိၣ်ဃိန့ၣ် ဒီးခဲအံၤန့ၣ် ပကဃုက့ၤလၢ online လီၤ. အဃိဒီးပန့ၢ်ဘၣ်က့ၤတၢ်ခွဲးတၢ်ယာ်တခါအံၤန့ၣ် ပကနီၤလီၤက့ၤဒီးပဖိ ပလံၤ ဒီးပှၤသူၣ်စၢ်သးဘီၣ်လၢလီၢ်ခံတစိၤအံၤန့ၣ်လီၤ. ပမ့ၢ်လဲၤပာ်လၢ library ယအဲၣ်ဒိးတဲန့ၣ်နီၤ အဝဲဘၣ်သ့ၣ်သ့ၣ်န့ၣ် အဝဲတအိၣ်ကိးဖျၢၣ်ဒဲးဘၣ်နီၤ. ဒီးပမ့ၢ်နီၤလီၤခီလီၤလၢ အဝဲ online ပူၤဒ်အံၤဃီန့ၣ်နီၤ အဝဲ ပမ့ၢ်ဃုကွၢ်ဝဲ ပမ့ၢ်ဃုဒိကနၣ်ဝဲဃီန့ၣ် အဝဲအံၤ ပမ့ၢ် ဒ်ပဒိကနၣ်အသိးဒီး အဝဲပဝဲစ့ၢ်ကီး ပဖးဒီး ပတဲပၠးလၢအဂ့ၢ်ဒ်အံၤန့ၣ် မ့ၢ်ဒၣ်ဝဲတၢ်ဒ်သိးသိးလီၤနီၤ. အခိၣ်ဃိန့ၣ်ဒီး ဘၣ်သ့ၣ်သ့ၣ်ပှၤတနီၤနီၤန့ၣ် မၤလိန့ၢ်တၢ်လၢတၢ်စံးတၢ်ကတိၤညီဒိၣ်န့ၢ်အဝဲဖးဒံးနီၤ. အဝဲ ပှၤတနီၤနီၤန့ၣ် အဝဲမၤ အဝဲဒိကနၣ်ယၤဃီန့ၣ် တစဲးဆါဘၣ်. အဝဲမ့ၢ်ဖးဘၣ်ဝဲဃီန့ၣ် ညီဝဲလၢအဂီၢ် ဒ်လဲၣ်ဂ့ၤဒ်လီၢ်ဂီၤအံၤ တၢ်ဖးဒီးတၢ်ဒိကနၣ် မ့ၢ်တၢ်တမံၤဃီလီၤ. ဘၣ်ဆၣ်သနာ်က့န့ၣ် မ့မ့ၢ်ယၤဃီန့ၣ် ယဒိကနၣ်န့ၣ် ညီဒိၣ်န့ၢ်ဒံးယဖးဒံးနီၤ. အခိၣ်ဃိန့ၣ်ဒီး ယနၢ်ပၢၢ်အီၤစဲန့ၢ်ဒံးယဖးဒံးနီၤ. အခိၣ်ဃိန့ၣ် ဒ်လဲၣ်ဂ့ၤ ဒ်လီၢ်ဂီၤဂ့ၤနီၤ တဟါညါအံၤဒုး ယကတဲဆိဘၣ်စၢၤပှဲၤပှဲၤအံၤလီၤ. ဒီး အိၣ်က့ၤဒၣ်လၢ ဒီပုၢ်ဒီဝဲၢ်သ့ၣ်တဖၣ် သုက comment လီၤဖဲတၢ်ဖီလာ်န့ၣ် သုအဲၣ်ဒိးနၢ်ဟူဘၣ်ဝဲဒၣ် အဝဲ ပှၤကညီ အဝဲ ပမ့ၢ်ကတဲကဲသိး knowledge ကဲသိးတၢ်ဃုသ့ၣ်ညါလီၤမး. အဝဲန့ၣ် ယအိၣ်ဒီးလံာ်ဖိလဲၢ်ဖိလၢတၢ်ဃုသ့ၣ်ညါသ့ၣ်တဖၣ်အံၤအါမးနီၤ. အဝဲယၤဒုးယဖးကိၤလၤဝါဒုး တဘၣ်အါအါဘၣ်နီၤ. အါတက့ၢ်ယဖးလၢပှၤကညီဒီး ယမၢလီၤန့ၢ်လံာ်ဖိလဲၢ်ဖိသ့ၣ်တဖၣ်အံၤ လၢထံလီၢ်ကီၢ်ပူၤလီၤနီၤ. အခိၣ်ဃိတဘျီခီယပှ့ၤလၢ online ပူၤသ့ၣ်အိၣ်က့ၤနီၤ. အဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤ သုမ့ၢ်အဲၣ်ဒိးကနၣ်လၢပူဂီၢ်ဒီး ယအဲၣ်ဒိးတဲပူဖိသ့ၣ်အိၣ် ပူလၢကဲထီၣ်တၢ်ဒိတၢ်တဲာ် ကဲသိးယတဲလၢအပူၤကွံာ်သ့ၣ်တဖၣ် ယပူဖိလၢအဘၣ်ဃးဝဲဒၣ် ကဲသိးလၢ ပူ ဒီးနတဲဒီးကဲထီၣ်တၢ်မၤလိမၤဒိးနီၤ. ကဲသိးယတဲဝဲဒၣ်လၢအပူၤကွံာ် အဝဲ Emily ဖိလၢအမၤစၢၤဘၣ်ဝဲဒၣ် အမိၢ်အပၢ်အဖံအဖုအဃိန့ၣ် ပကဲထီၣ်ဘၣ်ဝဲဒၣ်ဖိသ့ၣ်တဖၣ် ပကြၢးကဲထီၣ်ဖိလၢ ဒ်လဲၣ်သ့ၣ်တဖၣ်လဲၣ်နီၤ. အခိၣ်ဃိန့ၣ် ဖိသၣ်လၢအလီၤဖ့မဲာ်အိၣ်က့ၤ ဖိသၣ်လၢ အလီၤ အဝဲထိးန့ၢ်သူၣ်ထိးန့ၢ်သးအိၣ်က့ၤ ပှၤတဲအိၣ်က့ၤနီၤ. အခိၣ်ဃိန့ၣ် ဒီးမ့ၢ်ပှၤသးပှၢ်စ့ၢ်ကီးဒ်န့ၣ်အသိးလီၤနီၤ. ပှၤသးပှၢ်လၢလီၤသးဟ့တလီၤရ့ဘၣ်နီၤသ့ၣ်တဖၣ်အိၣ်က့ၤနီၤ. ပှၤသးပှၢ်လၢ အဝဲကဲဘျုးကဲဖှိၣ်လၢပတၢ်အိၣ်မူအပူၤ ပလီၤကွၢ်လိပလီၤယူးယီၣ်ပာ်ကဲသ့ၣ်တဖၣ်အိၣ်က့ၤ ဖိဒံဖိသၣ်ဒ်န့ၣ်အိၣ် သးစၢ်ဒ်န့ၣ်အိၣ် ပှၤသးပှၢ်ဒ်န့ၣ်အိၣ်လီၤ. တၢ်ခံခါန့ၣ် အဝဲဘၣ်လဲၤတဃဲၤလိာ်ပသးလီၤနီၤ. အဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤဂ့ၤနီၤ မ်ပကမၤလိန့ၢ်တၢ်တခါခါနီၤ. အခိၣ်ဃိန့ၣ်ဒီး ယအဲၣ်ဒိးတဲလၢသုအဲၣ်ဒိးမၤလိန့ၢ်ပူဖိသ့ၣ်တဖၣ်ဧါ, မ့ၢ်ဒီးသုအဲၣ်ဒိးကနၣ်လၢ အဝဲတၢ်ဃုသ့ၣ်ညါအါထီၣ်သ့ၣ်တဖၣ်ဧါ, အိၣ်ဝဲလီၤနီၤ. ဒီးလၢလီၢ်ခံလီၢ်ခံန့ၣ် အဝဲ ယတၢ်ဂ့ၢ်တၢ်ကျိၤန့ၣ် အိၣ်ဒီဒူၣ်ဒံး ယအဲၣ်ဒိးတဲန့ၣ်နီၤ. အခိၣ်ဃိန့ၣ် သုအဲၣ်ဒိးလၢလီၢ်ခံန့ၣ် သုအဲၣ်ဒိးမၤလိဘၣ်ဃးဝဲဒၣ် ကဲသိးထံရူၢ်ကီၢ်သဲးဧါ, ထံရူၢ်ကီၢ်သဲးသ့ၣ်န့ၣ် အဝဲ လၢပအိၣ်လွံၢ်တီၤ ယဲၢ်တီၤအခါန့ၣ် အဝဲ ယလံာ်အိၣ်ပာ်လီၤမး ယအဲၣ်ဒိးတဲန့ၣ်မး, အဝဲန့ၣ်မ့ၢ်ဒၣ် BC တဆံးတက့ၢ်ဖိနီၤ, အဝဲတၢ်လၢထံရူၢ်ကီၢ်သဲးစံးဒၣ်န့ၣ် မ့ၢ်တၢ်မနုၤလဲၣ် ပတဲမးန့ၣ်, အဃိန့ၣ် ပမ့ၢ်အဲၣ်ဒိးမၤလိအါဒၣ်ကဲသိး knowledge လီၤတၢ်ခါန့ၣ် ကဲသိး knowledge ပမ့ၢ်သ့ၣ်ညါဝဲဒၣ်တၢ်ဂ့ၢ်အဝဲန့ၣ်မးဒီး ပ ကၠီမုၢ်ဒုးဝဲဒၣ်သ့လီၤနီၤ. အခိၣ်ဃိန့ၣ် ယအဲၣ်ဒိးတဲဒ်လဲၣ်ဂ့ၤဒ်လီၢ်ဂီၤ တၢ်တခါတခါန့ၣ် မ့ၢ်န့ၢ်ဝဲဒၣ်အ basic မးဒီး အဝဲ နနၢ်ပၢၢ်ဝဲဒၣ် အဝဲ အတၢ်ဂ့ၢ်တၢ်ကျိၤသ့လီၤနီၤ. ကဲသိးလံာ်စ့ၢ်ကီး နဆီလီၤ နမ့ၢ်န့ၢ်ဃာ်ဝဲဒၣ် အဝဲ ကဲသိးလၢ အ grammar မးနီၤ, အဝဲ နဆီရဲၣ်လီၤလံာ်န့ၣ် အကဘၣ်စ့ၢ်ကီးလီၤနီၤ. အဃိန့ၣ် ဒ်န့ၣ်အသိးစ့ၢ်ကီး ဒ်လဲၣ်ဂ့ၤ ဒ်လီၢ်ဂီၤအံၤ အဝဲဒၣ်ဒုးမ့ၢ်ယတၢ်ဘိးဘၣ်သ့ၣ်ညါလၢဟါနီၤနၣ်ရံၣ်ဒီးဆၢကတီၢ်အံၤ လၢယတၢ်ကတိၤအလီၢ်ခံကတၢၢ်တအါတစှၤနီၤ အဝဲန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤ မ်ကစၢ်ယွၤဆိၣ်ဂ့ၤက့ၤဒီပုၢ်ဒီဝဲၢ်ကိးဂၤဒဲးနီၤ, ဒီးသုကမၤန့ၢ်အီၣ်က့ၤပူၤဒုၣ်ပူၤဒါနီၤ, ကစၢ်ယွၤတၢ်ဆိၣ်ဂ့ၤဆိၣ်ဝါကဟဲစိာ်န့ၢ်သု အမုၢ်နံၤဒီးတၢ်ဆၢကတီၢ်လၢအဂ့ၤန့ၣ် မ့ၢ်ယတၢ် အဝဲနီၢ်လီၤခီလီၤလၢဟါဒီး နၣ်ရံၣ်ဆၢကတီၢ်အံၤန့ၣ်လီၤ. အဝဲန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ ပကပာ်ကတီၢ်ဝဲဖဲဖဲအံၤလီၤ. ဒီးပကထံၣ်လိာ်သးလၢလီၢ်ခံတဘျီကဒီးနီၤ, လၢလီၢ်ခံတဘျီဒီး ပကတဲဘၣ်ဃးအါထီၣ်ဝဲဒၣ် တလံၤအဂ့ၢ်တခါဒီးနီၤ, အဝဲန့ၣ် ဒီးတလံၤအဂ့ၢ်မ့ၢ်လၢာ်ဒီး ပကတဲအီၤလၢသီတခါဒီး ယအဲၣ်ဒိးတဲန့ၣ်နီၤ. ခိၣ်ဃိန့ၣ် ပခိးကနၣ်စးကွၢ် မၤလိသကိးတၢ် တဂၤတမံၤဂၤမံၤ နီၤနီၤလီၤသကိး တၢ်ထံၣ်တၢ်သ့ၣ်ညါ ဒီးအခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤ ယဲဒုး တနီၤဒုးယ ဘၣ်ပှ့ၤလၢဒီးကျိၣ်ဒီးစ့ တနီၤဒုးယန့ၢ်ခီလီၤ အဃိန့ၣ်န့ၣ် ခီလီၤလၢဒီးကျိၣ်ဒီးစ့ဧါ သ့ၣ်တဖၣ်ခဲလၢာ်ခဲဆ့ ယကနီၤသုခီလီၤလီၤလီၤ ဘၣ်ဆၣ်သနာ်က့ဒီး ပှၤလၢအဒိကနၣ်တၢ်သ့ၣ်တဖၣ်န့ၣ် သူၣ်မ့ၢ်အိၣ်သးမ့ၢ်အိၣ်ဘၣ်ယၤဒီး အဝဲယအဲၣ်ဒိးလၢသု subscribe ဖိထဲတထံၣ်ဖိလီၤနီၤ ဒီးသု like စဲးယၤမ့ၢ်ဂ့ၤ ဒီးသု share စဲးယၤမ့ၢ်ဂ့ၤ ထဲန့ၣ်ဘၣ်လံနီၤ အဝဲန့ၣ်မ့ၢ်သုမၤစဲးဘၣ်ယၤဖးဒိၣ်လံနီၤ အဝဲန့ၣ် အဲၣ်ဒိးတဲတၢ်ဘျုးဒိၣ်မးနီၤ.